အိၣ်ဆိးလီၤစၢ်ဒ်သိးမုၢ်ထံးသုးခိၣ်သ့ၣ်, အယိာ်လဘျီန့ၣ် ယမ့ၢ်ဂ့ၢ်လူၤဂၢၢ်နံၤသ့ဘၢစဲလၢ ဂၢၢ်ဖျိးခရံာ်ဖူ မၢလၢမၢဖီဝဲဒီးကစၢၢ်ခရံာ်အိၣ်ဖျဲၣ်ထီၣ် အမုၢ်နံၤအလၢာ်လၢလဆ့န့ၣ်လၢာ်လၢာ်လၢာ်ယိာ်နၢ်ဆံလီၤ. ခီဖျိလၢ ထံသုးမုၢ်ထံသုးခိၣ်အဂၤ အဲၣ်ဒိးသံယၢၢ်ဝဲဒီးဆၢဂၤဆၢကၠိယၤကၠိန့ၣ် အမၢဝဲဒၣ်လၢယမၢလူၤပျးသ့ဒီးအကၠိန့ၣ်, အယိာ်နၢ်ဆၢဆၣ်ယထိဂံၢ်ဒီးအကၠိန့ၣ်, ယမၢလူၤပျးနၢသံဘၢ ထံသုးမုၢ်ထံသုးခိၣ်နၢ်ဆံလၢ ခိၣ်ဆိနၢ်ပှၤကိးဂၤဒဲးလီၤစဲ လၢကျါလၢယမၢလူၤဒၣ်ဘၢစဲလၢ ကစၢၢ်ခရံာ်ဂ့ၢ်အိၣ်ဖျဲၣ်ထီၣ်လၢဂီၤခူချီယဒၣ်ဘၢအခၢၣ်န့ၣ်, ယမၢလူၤဆူၣ်ဝဲဒၣ်လၢ ကစၢၢ်ယွၤတဲလီၤဝဲဒီးမီၤခူ ဒီးဂီၤခူ ဝဲမးတဲလီၤဝဲဒီးဂမန့ၣ်, ဝဲမးယမၢလူၤဝဲဒီးဘၢစဲလၢ ဂၢၢ်ဖျိးဖူၡီဖူယိာ်, ဂၢၢ်ဖျိးအိၣ်လၢခီယံာ်အိၣ်လၢခီပယီၤဖုးန့ၣ်, ဘၢဆနၢၣ်လၢသံယၢၢ်ဝဲဒီး ဆၢဂၤဆၢကၠိ, ဘၢဆနၢၣ်လၢအသ့သံယၢၢ်ဝဲဒီးလၢဆၣ်ဃံယိာ်န့ၣ်လဲၣ်. ဆၢအကၠီအိၣ်ထီၣ်ဝဲဒၣ်လၢ ဂၢၢ်ဖျိးဖူၡီဖူယိာ်, လံာ်သံယၢၢ်န့ၢ်ဝဲဒီးဆၢဂၤဆၢကၠိယိာ်ခိၣ်လဲၣ်. ဂၢၢ်ဖျိးဖူၡီဖူယိာ်, သံယၢၢ်န့ၢ်ဝဲဒီးဆၢဂၤဆၢကၠိယိာ်န့ၣ် ကဲထီၣ်ဝဲဒၣ်အသးဘဲယိာ်သိးလၢ ဆၢလၢဂမှံၤဂဆၢလၢအဝဲန့ၣ်အသ့ဒီး ယုၢ်ထၢမၢဝဲဒီးဘဲယိာ်သိး, လၢထီၣ်လၢစံာ်လၢဖၢယွၤ, လၢလီၤမၢဖျိလၢခူလၢာ်, လၢထီၣ်လၢစံာ်လၢဖၢယွၤ, လၢလီၤမၢဖျိလၢခူလၢာ်. ဆၢလၢလၢထီၣ်လၢစံာ်န့ၣ် အခိၣ်ပယိာ်န့ၣ်မ့ၢ်ဝဲဒၣ် လၢဆၣ်ဃံန့ၣ်ဆံလၢ ဆၢလၢလၢဆၣ်ဃံန့ၣ် ဘၢဆၢဒိၣ်လီၤဝဲဒၣ်လၢ လၢထီၣ်လၢစံာ်န့ၣ်ဆံလၢ လၢဆၣ်ဃံန့ၣ် ဂၢၢ်ဖျိးဖူၡီဖူ ဂၢၢ်ဖျိးခီပယီၤဖူ ဒၢန့ၢ်အခိၣ်လဲၣ်န့ၣ်, ခီဖျိလၢ ဖုဒၢဘုၣ်ခူလၢာ်န့ၣ် ဂ့ၢ်ဆိန့ၢ်ဝဲဒီး ဂၢၢ်ဖျိးဖူၡီဖူခီပယီၤဖူလၢ လၢထီၣ်လၢစံာ်အစိၤန့ၣ်, ဂၢၢ်ဖျိးဖူၡီဖူန့ၣ် သံယၢၢ်ကစၢၢ်ယွၤတဲလီၤမီၤခူဂီၤခူ, သံယၢၢ်ကစၢၢ်ခရံာ်အိၣ်ဖျဲၣ်ထီၣ် အဂၤအစိၤန့ၣ် ဂ့ၢ်ခီဖျိအသးလၢ လၢထီၣ်လၢစံာ်အဖုး လၢအမ့ၢ်ဝဲဒီး လၢဆၣ်ဃံန့ၣ်ဆံလၢ ဆၢလၢဂၢၢ်ဖျိးခရံာ်ဖူအလၢဆၣ်ဃံန့ၣ် အဖုးန့ၣ်အိၣ်ဝဲဒီးဆၢချဲးအမျိုးမျိုး, အိၣ်ဝဲဒီးဆၢဒိၣ်ဆၢထံအမျိုးမျိုး, အိၣ်ဝဲဒီးဆၢပၢၤအီထံပၢၤအီခီအဂၤ, အိၣ်ဝဲဒီးဆၢအ့ဆၢကွံာ်အဂၤ, အိၣ်ဝဲဒီးဆၢဒၣ်ဆၢယၢၤအဂၤ, အိၣ်ဝဲဒီးဆၢလိာ်ဆူးလါဆူးအဂၤ, ဆၢချဲးအိၣ်ဝဲအမျိုးမျိုးအကျါလၢယလိၤလၢသံလၢလီလၢၤဘၣ်. လၢဆၣ်ဃံအဖုး လၢအမ့ၢ်ဝဲဒၣ်လၢထီၣ်လၢစံာ်လၢဖၢယွၤယိာ်န့ၣ် အဖုးန့ၣ်, ဆၢလၢနအဲၣ်ဒိးသံယၢၢ်န့ၣ် အိၣ်ဝဲဒီးကိးမံၤ ထီၣ်လီၤထိစဲးန့ၣ်ဆံလၢ ထံသုးမုၢ်ထံသုးခိၣ်သ့ၣ်, ဂီၤနံၤဟါလၢအဂ့ၤ ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ, ခဲအံၤန့ၣ် ယတဲဂုာ်ဝဲဘၣ်ဃးလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်အဂ့ၢ်, ပှၤခရံာ်ဖိ ပှၤယူၤထံပှၤဘျၢထံသ့ၣ်တဖၣ်န့ၣ် မၤလၤမၤကပီၤဝဲဒၣ် ကစၢ်ခရံာ်ဟဲအိၣ်ဖျဲၣ်ထီၣ်လၢဟီၣ်ခိၣ်ချၢအံၤ ဖဲလါ 12 လါတလါန့ၣ် အဂ့ၢ်စ့ၢ်ကီးန့ၣ်လီၤ. ယဆိကမိၣ်န့ၣ် မ့မ့ၢ်လၢ ဘၣ်ထံးတခီပၤန့ၣ် အဝဲယတတဲလၢၤဘၣ်, ခီဖျိလၢ ပှၤဘၣ်ထံးဖိသ့ၣ်တဖၣ်န့ၣ် သ့ၣ်ညါဝဲအါဂၤအဃိန့ၣ် ယတတဲလၢၤဘၣ်. ဘၣ်ဆၣ်ဒီးမ့ၢ်အဲၣ်ဒိးသ့ၣ်ညါဝဲခီန့ၣ် တဲဘၣ်ယၤ, ဒီးယကတဲပၠးက့ၤန့ၢ်သုလၢဘၣ်ဃးလၢဘၣ်ထံးတခီပၤန့ၣ်လီၤ. အခဲအံၤန့ၣ် ယကတဲဒၣ်လၢမိၢ်ထံးတခီပၤန့ၣ်လီၤ. ဆၢလၢဂၢၢ်ဖျိးယါထံၣ်ဂၢၢ်ဖျိးဘျၢထံၣ်ဂၢၢ်ဖျိးခရံာ်ဖူ အကစၢ်ယွၤကစၢ်ယွၤလၢအတဲလီၤမီၤခူဒီးဂီၤခူန့ၣ်, အကဲဝဲဒၣ်ကစၢ်ယွၤလၢဂၢၢ်လၢအအိၣ်ထီၣ်ဝဲဒၣ်လၢဝ့ၢ်သိၣ်လၢကလးခၢၣ်န့ၣ်ယါ, လၢဂီၤခူချီၣ်ဆိလၢအိၣ်နီတမံၤ ဒဲးဘၣ်အခၢၣ်န့ၣ်, ကစၢ်ယွၤန့ၣ်အိၣ်ဝဲထါယါ အစိၤန့ၣ် ကဖံးကဖိးလၢအဝ့ၢ်အဝ့ၢ်အဝ့ၢ်န့ၣ် အသ့ဒၣ်န့ၣ်, အသ့ဒၣ်အဘၢၣ်ယိာ်န့ၣ် အသ့ဒၣ်ယုာ်ထီၣ်ဝဲဒီး ကိးထီၣ်ဝဲဒီး ခိလီၤကဆၢ, ထံၣ်ကဆၢ, ခီကဆၢ, သဲကဆၢ, ဝၢကဆၢ, ထံၣ်ချိကဆၢ, ပီလ့ကဆၢ, ဂီၤခူကဆၢ, ဆၢထီၣ်လီၤထိစဲးအကဆၢ, ဆၢလၢဆၢထီၣ်လီၤထိစဲးအကဆၢန့ၣ်, မ့ၢ်ဝဲဒၣ်ကစၢ်ယွၤလၢအတဲလီၤဝဲဒီးဂီၤခူ, မီၤခူ, ဂမန့ၣ်, သဲဝၢ ထံၣ်ချိဝၢဘီ ပီလ့ပီထြၢၣ်, ဘၢဆဲးလၢဆၢဖူဆၢလ့ၤကိးအမဲာ်န့ၣ်စံးလၢ, ဆၢလၢကဆၢလၢဂၢၢ်လၢသကိးဝဲအမဲာ်လၢကဆၢယွၤန့ၣ် အၢဒီးန့ၣ် အိၣ်ထီၣ်ဝဲဒၣ်လၢဆၢအခီထံး, ဒီးထိၣ်ဝဲဒၣ်လၢဆၢအထးန့ၣ်စံးလၢ, အသ့ၣ်အိၣ်အ့ၣ်, လီၤမၢနံၤအ့ၣ်, အိၣ်ဝဲဒၣ်အဆူၣ်ဆူၣ်အစၢၤစၢၤန့ၣ်စံးလၢ ဘၢဆဲးလၢကဆၢယွၤလၢအတဲလီၤမီၤခူဒီးဂီၤခူယိာ်န့ၣ်, ဘဲသိးဒီးထံသိးမုၢ်ထံသိးခိၣ် မ့ၢ်သံယဲၢ်ဝဲဒၣ်လၢကဆှၢယွၤလၢအတဲာ်လီၤမီၤခူဒီးဂီၢ်ခူအံၤန့ၣ် အစဖးစမၢၤန့ၣ် မၢဝဲဒၣ်သံပာ်လဲၣ်န့ၣ် အၢဒီးခွ့လီၤဝဲဒၣ်သံပာ်လဲၣ်န့ၣ် ဂ့ၢ်ခီဖျိအသးဘဲယိာ်သိးလၢ ဆၢလၢ ကဆှၢယွၤန့ၣ် ဘၢစကူးအၢလၢ ဖၢကဆှၢ, ဖူခွၢ်ကဆှၢ, သးစၢ်ဃ့ကဆှၢ, လၢနီၢ်သ့န့ၣ် ကဆှၢယွၤသၢဂၤန့ၣ် မ့ၢ်ဝဲဒၣ်လၢဂၢၤဃီလၢ လၢနီၢ်သ့န့ၣ် အသ့ဒၣ်ဆဖးဆမၢၤန့ၣ် မၢဝဲဒၣ်လၢဂၢၤလၢမဲာ် လၢဂၢၤလၢမဲာ်န့ၣ်စံးလၢ လၢကဆှၢယွၤတဲာ်လီၤဝဲဒၣ်မီၤခူဂီၢ်ခူအခၢၣ်န့ၣ် ကဆှၢယွၤအသးစၢ်ဃ့န့ၣ် စကွံာ်အသး ကွံာ်ဝဲဒၣ်လၢ အသးစၢ်ဃ့န့ၣ် ဝးဝဲဒၣ်လၢ ပီၣ်လဲၣ်ဖုးန့ၣ်စံးလၢ အန့ၣ်မ့ၢ်ဝဲဒၣ် ကဆှၢယွၤအသးစၢ်ဃ့န့ၣ်စံးလၢ ဆၢလၢကဆှၢယွၤအသးစၢ်ဃ့န့ၣ် အိၣ်ဝဲဒၣ်လၢကမန့အလိၤကိးဂၤဒဲး လၢအဒိးန့ၢ်ဘၣ်ကဆှၢယွၤ လၢအဒိးန့ၢ်ဘၣ်ကဆှၢခရံာ်န့ၣ် ကဆှၢယွၤအသးစၢ်ဃ့န့ၣ် အိၣ်ဝဲဒၣ်လၢ ကမန့အလိၤန့ၣ် ကိးဂၤဒဲးန့ၣ်စံးလၢ ဆၢလၢသးစၢ်ဃ့န့ၣ် အဆဖးဆမၢၤန့ၣ် သးလၢအမၤဂ့ၤယၢၤ, သးလၢအယီၢ်သးယၢၤ, သးလၢအမၤဆၢယၢၤ, သးလၢအမၤဘိးဆၢ, အန့ၣ်မ့ၢ်ဝဲဒၣ်သးစၢ်ဃ့စံးလၢ လၢနီၢ်သ့န့ၣ် ဘဲသိးဒီးနမ့ၢ်အိၣ်ဒီး ဆၢကၠိဆၢမိၣ် လၢအဒူန့ၢ်အနၢ် လၢအထိန့ၢ်အနၢ်န့ၣ် နဆဖးဆမၢၤလၢနဘၣ်မၤအၢထီၣ်ဝဲန့ၣ် အိၣ်ထီၣ်ဝဲဒၣ်လၢမဲာ်န့ၣ်စံးလၢ ဘၣ်ဆၣ်လၢသးစၢ်ဃ့အဂ့ၢ်အကျိၤန့ၣ် အဂ့ၢ်ထီၣ်လၢ ယလိၤကဆှၢခရံာ်ဂ့ၢ်အိၣ်ဖျဲၣ်ထီၣ် လၢဂီၢ်ခူချီၣ်ယဂီၢ်, ဒီးကဆှၢခရံာ် စးထီၣ်ဝဲဒၣ်အဆဖးဆမၢၤအခၢၣ်မး, ယမ့ၢ်လိၤကဒၢးဘၣ်ဆၣ်လၢသးစၢ်ဃ့အဂ့ၢ်လၢပံာ်လၢခံန့ၣ်စံးလၢ ကဆှၢယွၤလၢအတဲာ်လီၤမီၤခူဂီၢ်ခူအံၤန့ၣ် အိၣ်ဝဲဒၣ်ဒီးအမဲာ်န့ၣ်စံးလၢ ဘၣ်ဆၣ်န့ၣ်လၢကဖျိးဖူ လၢအနံၤအအၢန့ၣ် လၢကိးဝဲဒၣ်အမဲာ်ဝဲန့ၣ်လဲၣ်. ခီဖျိလၢကဆှၢယွၤယက့ၤဝဲဒၣ်ကဆှၢလၢအဆၣ်ဃ့, ကဆှၢယွၤလၢအတိၤအလိၤ, ကဆှၢယွၤလၢအိၣ်မးအဆူးဆူးအဆၢဆၢ, သ့ၣ်လၢန့ၢ်ဘၣ်နီၢ်ဆိလၢဂၢၤဘၣ်စိန့ၣ်, ဖီၣ်ဘဲမုၢ်အစဖီၣ်အသိးန့ၣ်, အစိၤန့ၣ်ကမန့ ဂီၢ်ခူဖူယိာ်န့ၣ် အီကွံဒု အီကွံထူ အီကွံပာ်က့ၤယီၤယီၤလၢအစိၤန့ၣ် လၢကိးဝဲဒၣ်အမဲာ်ဝဲ, ကိးဝဲဒၣ်လၢကဆှၢယွၤန့ၣ်စံးလၢ အမ့ၢ်လၢကဆှၢယွၤအမဲာ်နီၢ်နီၢ်န့ၣ် ဘၣ်စကိးအမဲာ်လၢ ယဟိဝၤန့ၣ်စံးလၢ အနီၢ်က့ဝဲဒၣ်ကဆှၢယွၤအမဲာ်န့ၣ်စံးလၢ ဆၢလၢကဆှၢယွၤန့ၣ် အၢဒီးတဲာ်လီၤဝဲဒၣ်မီၤခူဂီၢ်ခူ ဆၢထိၣ်လီၤထိၣ်စဲးကိးအမဲာ်ဒံးလၢ စကွံာ်ဝဲဒၣ် လၢဘျီန့ၣ် ကဆှၢယွၤန့ၣ်လိၤဝဲဘဲယသိး ဂၢၤမ့ၢ်တဲာ်လီၤ ဆၢလၢဂၢၤန့ၣ် လၢမ့ၢ်လၢဂၢၤဝဲ အခိၣ်ဘံၣ်န့ၣ် ဂၢၤန့ၣ်အိၣ်နံၤဂၢၤသၢဂၢၤလၢဂၢၤ ဂၢၤမ့ၢ်တဲာ်လီၤ ကဆှၢယွၤလၢသိစချါလၢ ယၢၤမ့ၢ်တဲာ်လီၤဝဲ အခိၣ်ဘံၣ်န့ၣ်လၢဂၢၤအဆၢတဲာ်လီၤဝဲ အၢဒီးသိဝဲဒၣ်စချါလၢ ဂၢၤမ့ၢ်တဲာ်လီၤ ပၢၤမ့ၢ်တဲာ်လီၤ အခိၣ်ဘံၣ်န့ၣ်အၢဂၢၤ ဖူကဆၢ ဖၢကဆၢ သးစၢ်ဃ့ကဆၢ အခိၣ်ဘံၣ်န့ၣ်သၢဂၤ ကဖျိးသၢဂၤဆၢမုၢ် အစိၤန့ၣ် ကဆှၢယွၤလိၤဝဲဒီး ဂၢၤမ့ၢ်တဲာ်လီၤဝဲဒီး ဂၢၤမ့ၢ်န့ၢ် ဘဲသိးဒီးအလီၤဂာ်ဒီးဂၢၤန့ၣ်စံးလၢ ဒီးဂၢၤမ့ၢ်န့ၢ်လၢကၠိန့ၣ် မ့ၢ်ပၢၢ်ဝဲဒီးဒံဖူယဲၢ်ဖူ မ့ၢ်ပၢၢ်ဝဲဒီးထူဖူလ့ဖူ မ့ၢ်ပၢၢ်ဝဲဒီးကသံၣ်ကဆှီလၢအအိၣ်လၢ ဂီၢ်ခူချီၣ်ယိာ် အိၣ်မးအမ့ၢ်လၢကဖျိးလၢကဆှၢယွၤတဲာ်လီၤန့ၣ် ကဆှၢယွၤဒၣ်အီဝဲဒၣ်သ့ဒီးလၢ ဘုဝ့ၢ်အူ ဆၢသူဆၢသၢ ကိးမဲာ်ဒံးန့ၣ် အီဝဲဒၣ်သံထိၣ်လီၤထိၣ်စဲးလၢ အမ့ၢ်လၢထူဖူလ့ဖူယဲၢ် ကသံၣ်ကဆှီန့ၣ် ကဆှၢယွၤဒၣ်အီဝဲဒၣ်လၢနီၢ် ဒီးဆၢမုၢ်ဆၢဘိန့ၣ်စံးလၢ အမ့ၢ်လၢကဖျိးဖူန့ၣ် ကဆှၢယွၤတဲာ်လီၤဝဲဒၣ်လၢဆၢန့ၣ်လဲၣ်. ဆၢလၢကဖျိးဖူကမန့ၢ်ဖူန့ၣ် ကဆှၢယွၤတဲာ်လီၤဝဲဒၣ်လၢကဖးလၢဂီၢ်ခူန့ၣ်စံးလၢ ကဆှၢယွၤအီမနံထီၣ်န့ၢ်ဝဲဒၣ်ဂီၢ်ခူလီၤ ဒီးတဲာ်ထီၣ်န့ၢ်ဝဲဒၣ် ကမန့ၢ်အမူၤဆှၢအဂီၢ် ဝံၤကဆှၢယွၤအိၣ်နါလီၤဝဲဒၣ်အသးမး အိၣ်နါလီၤဝဲလဲၤဆူအနၢၣ်ဖုးန့ၣ်ဒီး က့ၤထီၣ်ဝဲဒၣ်ကမန့ၢ်လၢဂၢၤန့ၣ်စံးလၢ ကဆှၢယွၤတဲာ်လီၤဝဲဒၣ်ကမန့ၢ်လၢဂၢၤယဂီၢ်န့ၣ် ကဆှၢယွၤအီကွံဝဲဒၣ်လၢမုၢ်ထီၣ်ခိၣ်ကၢ် လၢဟ့းဒ့ၣ်ဆၢသၢအလီၢ်န့ၣ်စံးလၢ လၢဟ့းဒ့ၣ်ဆၢသၢအလီၢ်န့ၣ် ဆၢမုၢ်ဆၢဘိ သဲသူဝၢသၢအိၣ်ဝဲဒၣ်အကလးလးအမျိုးမျိုးလၢ လၢနီၢ်သ့န့ၣ် ကဆှၢယွၤတဲာ်လီၤဆီၣ်ဝဲဒၣ် သဲလၢထဲလၢအသံယဲၢ်ဝဲဒၣ် ဆၢသ့ ဆၢမး ဆၢဂံၤ ဆၢအူ သဲအိၣ်ဝဲဒၣ်လၢထဲန့ၣ်စံးလၢ လၢကဆှၢယွၤတဲာ်လီၤဝဲဒၣ်ထူဖူလ့ဖူ ကသံၣ်ကဆှီ ခံဝူထီၣ်သ့လၢကၠိန့ၣ် ကစၢ်ယွၤလကိးန့ၢ်အမဲာ်ဒ်အံၤ, ကစၢ်ယွၤလကိးန့ၢ်အမဲာ်ဒီးဘၣ်ကၠိနီၤ, ကစၢ်ယွၤဂ့ၢ်ဆိဝဲဒၣ်လၢဂမန့အအိၣ်, လၢဂမန့လၢကစၢ်ယွၤတဲာ်လီၤလၢဂၤန့ၣ်အအိၣ်ဒီး, ကစၢ်ယွၤအါမးဝဲဒီးဂမန့လၢဂၤ ယကိးန့ၢ်ဝဲဒီး ထူဖူလ့ဖူဂီၤခံအူ တံၤဝဲယဲၢ်ကိးမံၤဒဲးအမဲာ်န့ၣ်စံးလၢ အကၠိနီၤဆၢလၢထူဖူလ့ဖူ ခံအူထီၣ်အူယဲၢ်အူ ဂီၤအူသ့ၣ်အူန့ၣ် မ့ၢ်ဝဲဒီးဂမန့ကိးန့ၢ်ဝဲဒီး ယါန့ၢ်ဝဲဒၣ်အမဲာ်န့ၣ်စံးလၢ အကၠိနီၤကစၢ်ယွၤယူဝဲဒီးဂမန့လၢဂၤလၢအတဲာ်လီၤဝဲဒီးယိာ်န့ၣ် အထံသိးလၢမၢတၢ်ဝဲဒီးအုးန့ၣ် လၢအိၣ်နီတဂၤဒီးဘၣ်ကၠိနီၤ, ကစၢ်ယွၤန့ၣ်ဒၣ်မ့ၢ်ဝဲဒီး ဂပျိၤခွါလၢအတဲာ်လီၤဝဲဒီးလၢဂၤယိာ်ဝီန့ၣ်, ကစၢ်ယွၤန့ၣ်ထံၣ်ထီၣ်န့ၢ်ဝဲဒီး ဂပျိၤခွါလၢဂၤယိာ်န့ၣ် အဂၤဘဲဃ့န့ၣ်လၢဘဲဂိၢ်ဒီး ကစၢ်ယွၤန့ၣ်တဲာ်ထီၣ်န့ၢ်ဝဲဒီး ဆၢဂၤဘဲဃ့လၢဘဲယိာ် လၢဂပျိၤမုၢ်လၢဂၤ ဘဲသိးဒီးမက့ၤဝဲဒီး ဂပျိၤခွါလၢဂၤယိာ်အထံသိးန့ၣ်စံးလီၤ. ဆၢလၢဂပျိၤန့ၣ်ဂၤယိာ်န့ၣ် အမံၤလၢအခွါန့ၣ် အမံၤမ့ၢ်ဝဲဒၣ်လၢ စီၤအၤဒၣ်, အမံၤလၢအမုၢ်လၢဂၤန့ၣ် အမံၤမ့ၢ်ဝဲဒၣ်လၢ နီၢ်အံၤအုန့ၣ်စံးလီၤ. အကၠိနီၤဂပျိၤန့ၣ်ဂၤယိာ်န့ၣ် ကစၢ်ယွၤအီၣ်ကွံာ်ဝဲဒၣ်လၢ ဟ့းဒံးဆၢသၢအလီၢ်န့ၣ်စံးလီၤ. အသ့ဒၣ်န့ၣ်ဂၤန့ၣ် ကစၢ်ယွၤဖံးဝဲဒၣ်အသ့ဒၣ်လၢမ့ၢ်ပၢၢ်ဝဲဒၣ်တံၤဖူယဲၢ်ဖူ လ့ဖူထူဖူ ခံအူကဆၣ်အူကိးအမံၤဒံး ဂီၤဖူသီၣ်ဖူဒၣ်ဖူဒၣ်ဘၣ်ကိးအမံၤဒံး, ဝဲမးလၢဟ့းဒံးဆၢသၢအလီၢ်န့ၣ် ကစၢ်ယွၤဖံးအသ့ဒၣ်လၢ ဘၢဆဲးလၢသဲသူဝၢသၢဘုအူ ယဲၢ်အူန့ၣ် အါဝဲဒၣ်သံကိးအမံၤဒံးလၢ လၢနီၢ်သ့န့ၣ် အါဝဲဒၣ်လၢသံဝဲန့ၣ် အိၣ်ဝဲဒၣ်သဲလီၤဆီလၢထဲလၢကစၢ်ယွၤ အီၣ်ကွံာ်လီၤဝဲဒၣ်န့ၣ်, ကစၢ်ယွၤလၢဒၣ်ဖီဘၣ်ဝဲ ကစၢ်ယွၤလၢဒၣ်အါဝဲန့ၣ် မ့ၢ်ဝဲဒၣ်သဲလၢအဖံးထီၣ်ဝဲဒၣ်ဆမး, မ့ၢ်ဝဲဒၣ်သဲလၢအနီၤဖးဝဲဒၣ်ဆၢဂံၢ်ဒီးဆၢအုးသံ အိၣ်ဝဲဒၣ်လၢထဲန့ၣ်စံးလီၤ. သဲလၢထဲအံၤန့ၣ် ကစၢ်ယွၤန့ၢ်လီၤသ့ဒၣ်လၢ မၢဘၣ်လၢဂ့ၤ, ဖီဘၣ်လၢဂ့ၤ, အါဘၣ်လၢဂ့ၤ, သ့အါန့ၣ် သ့မ့ၢ်သ့ဒီး သ့မ့ၢ်သ့လၢဂိၤလၢဂီၢ်ယိာ်လီၤ. အကၠိန့ၣ် ကစၢ်ယွၤလၢဒၣ်ဖီအသ့ဒီးဘၣ် လၢဒၣ်အီအသ့ဒီးဘၣ် အိၣ်န့ၢ်ဝဲဒီးနံၣ်သဲလၢထဲယိာ်န့ၣ်စံးလီၤ. ဆၢကွံာ်အသးလၢ ဆၢလၢ ထူဖူလ့ဖူဂီၤထီၣ်အကျၢၤထီလီၤထီဆဲးန့ၣ် ဆၢလၢအကီဘီကီသံထါ ချဲးသံထါန့ၣ် မ့ၢ်ဝဲဒီးဂိၤန့ၣ်စံးလီၤ. ဘၢလၢန့ၣ်လၢဖးန့ၣ် ဂိၤန့ၣ် လံာ်အီၣ်ကၠးဝဲဒီးနီၢ်အံၤအုဒီး လံာ်အီၣ်ကၠးဝဲဒီးနီၢ်အံၤအုန့ၣ် သ့ကစၢ်ယွၤလိၤန့ၢ်သ့လၢ သဲလၢ ဟ့းဒံးဆၢသၢအလီၢ်အံၤန့ၣ် သ့အီသံကိးမံၤဒံးလၢလၢမ့ၢ်အယၤ နီၢ်အံၤအုန့ၣ်လိၤန့ၢ် မ့ၢ်လၢ ကစၢ်ယွၤလိၤန့ၢ်ဂ့ၤလၢ သဲလၢအအိၣ်လၢ ဟ့းဒံးဆၢသၢအလီၢ်အံၤန့ၣ် ကအီသံကိးမံၤဒံးလၢ လၢနီၢ်သ့န့ၣ် ကအီလၢသံဘၣ် အိၣ်လၢထဲလၢအမ့ၢ်ဝဲဒီး သဲလၢအဖံးထီၣ်ဝဲဒီးဆမး သဲလၢအသံအနီၤဖးဝဲဒီးဆၢဂံၢ်ဆၢအုး လၢထဲန့ၣ်စံးလၢ ဂၤအီန့ၣ် ကမ့ၢ်သ့ဒီးကမ့ၢ်သ့လၢ အမ့ၢ်လၢဂိၤန့ၣ်လိၤန့ၢ်နီၢ်အံၤအုန့ၣ် မ့ၢ်ဧါ ခီဖျိလၢကစၢ်ယွၤန့ၣ်သံယၢ်ဝဲဒီးလၢ သ့အါဘၣ်သဲသၢယိာ်န့ၣ် သ့မ့ၢ်လီၤဂာ်ဘဲသိးဒီးကစၢ်ယွၤ သ့မ့ၢ်သံယၢ်ဝဲဒီး ဆၢဂံၢ်ဒီးဆၢအုးန့ၣ်စံးလၢ အကၠိန့ၣ်ကစၢ်ယွၤန့ၣ်ယာ်ဝဲဒီးသ့လၢ သဲလၢထဲယိာ်န့ၣ် သ့ဘၣ်အါဝဲဒီးအသၢန့ၣ်အ့ အမ့ၢ်လၢ နီၢ်အံၤအုန့ၣ် ယူဝဲဒၣ်သဲလၢထဲယိာ်န့ၣ် ဃံလၢာ် ဖျိလီၤအီအကၠိန့ၣ် ဆိကမိၣ်ဝဲဒၣ်လၢအသးန့ၣ် အုဒၣ်အီဝဲသဲသၢအံၤန့ၣ် မ့ၢ်အိၣ်စဲးဒူလဲၣ်. ဝဲမ့ၢ်အုဒၣ်အကီသံကီဘၢထီၣ်န့ၣ် မ့ၢ်မၤလၢအဂီၢ်စဲးဒူလဲၣ်. အုဒၣ်ဆိကမိၣ်ဝဲဒၣ်ဘဲန့ၣ်သဝီဒီး အုဒၣ်အီဒံဝဲဒၣ်သဲသၢလၢထဲန့ၣ်ဒီး အုဒၣ်အီဝဲဒၣ်သဲသၢန့ၣ် အုဒၣ်အီဝဲဒၣ်သဲသၢဒီးဝဲန့ၣ် အုဒၣ်ဖံးအီဝဲဒၣ်အဝဲစီၤအၤဒၣ်န့ၣ်စံးလၢ အသ့ဒၣ်န့ၣ်ဂ့ၤဒီးအီသဲသၢဒီးဝဲန့ၣ် အသ့ဒၣ် သံယၢ်လီၤအသး ဒိးန့ၢ်ဘၣ်ဝဲဒၣ်ဆနၢသံအကၠိန့ၣ် အသ့ဒၣ် ယူလီၤအသးန့ၣ် အသ့ဒၣ်ဒၢလီၤဝဲဒၣ်အသးလၢ အသ့ဒၣ်အိၣ်ဝဲဒၣ်လၢအဘီကျီန့ၣ်စံးလၢ ခီဖျိလၢအသ့ဒၣ်သံယၢ်လီၤအသးလၢအသ့ဒၣ်အိၣ်ဝဲဒၣ်လၢအဘီကျီအကၠိန့ၣ် အသ့ဒၣ်အီမနံၤန့ၢ်ဝဲဒၣ်ချီအလၢန့ၣ်ဒီး အသ့ဒၣ်ဆးဘၣ်ထါထီၣ်ဝဲဒၣ်ဒီး အသ့ဒၣ်မၤပာ်ဝဲဒၣ်အလိၤလၢချီအလၢန့ၣ်စံးလၢ အနၢထံန့ၣ်လၢကဂၢၢ်လီၤထူန့ၣ် အသ့ဒၣ်ဂာ်ဝဲဒၣ်လၢကစၢ်ယွၤန့ၣ် ကၠဲသိးဝဲဒၣ်လၢ ဟ့းဒံးဆၢသၢအလီၢ်န့ၣ်စံးလၢ အကၠိန့ၣ် အသ့ဒၣ်န့ၣ်ဂ့ၤန့ၣ် အီကွံသိဝဲဒၣ်အသးလၢ သဲဝၢအကျၢၤန့ၣ်စံးလၢ အနၢထံန့ၣ်ကစၢ်ယွၤန့ၣ်ကိးထီၣ်ဝဲဒီး စီၤဟၤဒၣ်န့ၣ် အယိာ်န့ၣ်နအိၣ်ခိၣ်လဲၣ်. အမ့ၢ်လၢစီၤဟၤဒၣ်န့ၣ် စံးဆၣ်န့ၣ်ကဆၢယွၤန့ၣ်, ခီဖျိလၢယဂၢ်ဝဲဒီးနလိသိၣ်လၢဟံးဒ့ၣ်ဆၢသၢအလီအကၠိန့ၣ်, ခီဖျိလၢယသးမ့ၢ်နၤအကၠိန့ၣ် အယိာ်န့ၣ်ယအိၣ်ဂိၢ်ဝဲဒီးဆံလီၤ. ခီဖျိလၢယအိၣ်ဝဲဒီးလၢအဘၣ်ကျီန့ၣ်ဆံလီၤ. လိၣ်န့ၢ်ဝဲဒီးကဆၢယွၤဖဲန့ၣ်အသိး, ကဆၢယွၤန့ၣ် အကၢမ့ၢ်ပလၢၢ်လၢဂၤလၢအလိၣ်န့ၣ်လၢနအိၣ်ဘၣ်ကျီန့ၣ်လဲၣ်. ယလိၣ်န့ၣ်သးသၢလၢထးလၢအီလၢဂံၢ်န့ၣ်, အယိာ်န့ၣ်နအီဘၣ်ယၤဧါ. ကဆၢယွၤန့ၣ် အကၢဝဲဒီးဖဲန့ၣ်အသိး, အနထံန့ၣ်အၢဒီးလိာ်ဆၣ်န့ၣ်ကဆၢယွၤန့ၣ်, ခီဖျိလၢဂဖျိမုၢ်လၢဂၤလၢနဒၣ်အိၣ်ဃါတယံၤန့ၣ်, အၢဒီးဖံအသးသၢအကၠိန့ၣ် ယအီဘၣ်ဆံလီၤ. အနထံန့ၣ် ကဆၢယွၤန့ၣ် အကၢဒီးလၢအမုၢ်န့ၣ်, ဘၢဆၢနၢ်လဲၣ်, ဘၢဆၢနၢ်လၢနဘၢမုာ်ဆၢကလါယွၤလဲၣ်. အမ့ၢ်လၢနီၢ်အံၤအုန့ၣ်လိာ်ဆၣ်န့ၣ်ကဆၢယွၤန့ၣ်, ခီဖျိလၢဂိၤလဘိန့ၣ်, အလိၣ်န့ၢ်ဝဲဒီးယၤ, အလဲၣ်န့ၢ်ဝဲဒီးယၤလၢ ယမၤအီဝဲဒီးသးသၢယၤလီၤ. အနထံန့ၣ် ခီဖျိလၢအသံဒီးလၢကၠိန့ၣ်, လၢဆိၣ်နၢ်ယဝဲအကၠိန့ၣ် အသံဒီးန့ၣ်, ဒၣ်အိၣ်ထီၣ်ဝဲဒီး ဆံတံၢ်ဘးလၢအခၢၣ်န့ၣ်ဆံလီၤ. အသံဒီးဘၢထူဝဲဒီးဆံတံၢ်ဘးလၢအသံဒီးမုာ်မၢဝဲဒီးန့ၣ်ဆံလီၤ. ဘၢသံသံန့ၣ် အသံဒီးန့ၢ်ဂၤန့ၣ် အလိၣ်ဝဲဒီးလၢ ယအီဘၣ်ယၤ အမ့ၢ်လၢအမုၢ်န့ၣ်, ယအီဘၣ်ယၤ, အလိၣ်ဝဲဒီးဖဲန့ၣ်အသိးန့ၣ် ကဆၢယွၤန့ၣ်, မုၢ်ဖလၢ, မုၢ်ပျံၤတိာ်ဝဲဒၣ်အသံဆၢမၢန့ၣ်ဆံလီၤ. ခီဖျိလၢအသံဒီးန့ၢ်ဂၤန့ၣ်, လလိၣ်ဝဲဒီးလၢယအီဘၣ်, မ့ၢ်ယအီဘၣ်သးသၢယၤ, အမုၢ်န့ၣ်လိၣ်ဝဲဒီးလၢမ့ၢ်ယအီဘၣ်သးသၢယၤ, ခီဖျိလၢအၢဒီး ထီၣ်အမ့ၢ်ခဲ လၢဆီလၢဆီ, လိၣ်ဝဲဒီးလၢ ဆၢမုၢ်လၢနဖံယၤလၢဂၤန့ၣ်ဒၣ်အီယၤ, အမ့ၢ်လၢဆၢမုၢ်န့ၣ်လိၣ်ဝဲဒီးလၢ ဂိၤလဘိန့ၣ်ဂ့ၢ်အီလဲၣ်န့ၢ်ယၤလၢယမၤအီဘၣ်, အကၠိန့ၣ် ခီဖျိလၢအသံဒီးလိၣ်ဝဲဒီးဆၢကလါန့ၣ် အကၠိန့ၣ်, ကဆၢယွၤန့ၣ် ဒၣ်ဘၢဝဲဒၣ်အသံဒီးအဆၢမုၢ် လၢအသံဒီးမုာ်မၢဝဲဒီးန့ၣ်, အကၠိန့ၣ်က့ၤထီၣ်ဝဲဒီးဆံတံၢ်ဘးလၢအခၢၣ်န့ၣ်ဆံလီၤ. ခီဖျိလၢအသံဒီးလၢဝ့ၢ်န့ၣ်မုာ်မၢယၤအကၠိန့ၣ်, ကဆၢယွၤန့ၣ်ဆူအသံဒီးလၢ ကဆၢယွၤန့ၣ်ဆူဝဲဒၣ်အသံဒီးသံဘၣ်လဲၣ်န့ၣ် ဆူဝဲဒၣ်ဂိၤန့ၣ်, ခီဖျိလၢဂိၤန့ၣ် ကၠဲအီလဲၣ်အီလိၣ်န့ၢ်ယၤအကၠိန့ၣ် ကဆၢယွၤန့ၣ်ဆူဝဲဒီးနုာ်ယိာ်န့ၣ်, စးထီၣ်မုၢ်လၢနုာ်ယိာ်ဒီး ခၢၣ်ဆူယဲၢ်န့ၣ် နဘၢစွၢဝဲဒီးလၢနဂီၤဖီၣ်လဲၣ်, ဂီၤမးနုာ်န့ၣ် နဘၢအီဝဲဒီးဂီၤခူ, နဘၢအီဝဲဒီးဂီၤခူမးန့ၣ်ဆံလီၤ. ကဆၢယွၤန့ၣ်ဆူထွဲဝဲဒီးဂိၤန့ၣ်ဖဲန့ၣ်အသိး, လၢအဝဲသီၣ်ကလါန့ၣ် ကဆၢယွၤတဲာ်လီၤဂိၤခၢၣ်န့ၣ် ဘၢသ့သ့န့ၣ် အခီမ့ၢ်အိၣ်ယဲၢ်, ခီဖျိလၢ ဂိၤန့ၣ် အီလဲၣ်အီလိၣ်န့ၢ်ကမနံၤန့ၢ်ဂၤအကၠိန့ၣ် ကဆၢယွၤန့ၣ် ဆူဝဲဒီးဂိၤလဘိအကၠိန့ၣ်, ဂိၤန့ၣ် က့ၤထီၣ်ဝဲဒၣ်လၢအခီဒီးအကၠိလၢအိၣ်လၢၤဘၣ်, က့ၤထီၣ်ဝဲဒၣ်လၢအကၠိဒီးအခီလၢအိၣ်လၢၤဘၣ်အကၠိန့ၣ် ကဆၢယွၤန့ၣ်ဆူဝဲဒၣ်လၢ နုာ်ယိာ်န့ၣ် နဘၢစွၢဝဲဒၣ်လၢနဂီၤဖီၣ် ထိၣ်ဒီးလၢခိၣ်မနါယိာ်, ဆၢလၢဂိၤန့ၣ် လံာ်ဆၢလၢအကၠိဒီးအခီလၢနံၤလၢၤဘၣ်, ဘၢလံာ်ဆၢဒီးအဂီၤဖီၣ် ဘၢစွၢဝဲဒၣ်အဂီၤဖီၣ်န့ၣ် ဂ့ၢ်က့ၤထီၣ်ဝဲဒၣ်အသးဖဲန့ၣ်ဆံလီၤ. အမ့ၢ်လၢဂဖျိမုၢ်ခိၣ်န့ၣ် ကဆၢယွၤဆူ ကဆၢယွၤဆူသ့ၣ်ဘၣ်လဲၣ်န့ၣ် ခီဖျိလၢအဆိၣ်နၢဝဲဒီးဂိၤအလိၤဒီး အီဝဲဒီးသးသၢအကၠိန့ၣ် ကဆၢယွၤဆူဝဲဒီးလၢ ဂဖျိမုၢ်နုာ်ယိာ်, ဒီးမ့ၢ်မၤဆၢဝဲဒီးနဆၢအိၣ်ဖျ့ အကၠိန့ၣ် နအိၣ်ဖျ့ထီၣ်န့ၣ် နဂီၤဖီၣ်မ့ၢ်ဆၢ ဒီးနမ့ၢ်အိၣ်ဖျ့ဝဲဒီးရှီရှီယါယါန့ၣ်ဆံလီၤ. အကၠိန့ၣ် ကဆၢယွၤဆူဝဲဒီးဂဖျိမုၢ်လၢစိန့ၣ်ဖဲန့ၣ်အသိး, ဂဖျိခိၣ်န့ၣ် ကဆၢယွၤဆူအဝဲဒီးလၢ နုာ်ယိာ်, ခီဖျိလၢနဆိၣ်နၢဝဲဒီးနမုၢ်အလိၤ, ခီဖျိလၢ သးလၢထဲလၢယလိၤန့ၣ် အီလၢဂ့ၤနလံၤအီဝဲအကၠိန့ၣ်, ဘၣ်သိးဒီးနမၤအီမ့ၢ်အိၣ်ဘၣ်အဂီၢ်န့ၣ်, နုာ်ယိာ်န့ၣ် နဘၢမၤဆၢဆိဆိ, ဘၣ်သိးဒီးမ့ၢ်လၢ်ဝဲဒၣ်ဆၢအီဆၢအိၣ်လၢနဂီၢ်, လၢ်ဝဲဒၣ်လၢနဂဲၤဖိဃီဖိအဂီၢ်, ဂီၤမး နီၣ်ဖိမ့ၢ်ဖိလၢအမ့ၢ်ထီၣ်ဝဲဒၣ်လၢပျီန့ၣ်, နဘၢအီဝဲဒၣ်နီၣ်ဖိမ့ၢ်ဖိလၢကၠိယိာ်, လၢအမ့ၢ်ထီၣ်လၢပျီဖဲန့ၣ်ဆံလီၤ. ဂီၤမး ဘၣ်သိးဒီး နမၤအီမ့ၢ်ယၢၤဘၣ်အဂီၢ်န့ၣ်, နဘၢမၤဆၢခူခူဂိၤဂိၤ, နခူသွံၣ်န့ၣ်ဘၢလီၤဝဲဒီးအၢအၢဂိၤဂိၤ, ဘၣ်သိးဒီးနမၤအီဘၣ်အဂီၢ်, ဘၣ်သိးဒီးနမၤနံၤဘၣ်ဆၢအီဆၢအိၣ်အဂီၢ်န့ၣ်ဆံလီၤ. အကၠိန့ၣ် ခီဖျိလၢစတဲာ်လီၤနုာ်လၢဂီၤခူမးအကၠိန့ၣ်, နုာ်ယိာ်န့ၣ် ထိၣ်လၢနသ့ၣ်န့ၣ် နမ့ၢ်ထံက့ၤထီၣ်ကဒၢးဝဲဒီးဂီၤခူမးန့ၣ်ဆံလီၤ. အကၠိန့ၣ် ကဆၢယွၤန့ၣ်ဆူထွဲဝဲဒီး ဂဖျိခိၣ်, ဂဖျိမုၢ်, ဒီးဂိၤန့ၣ်ဖဲန့ၣ်အသိး, အကၠိန့ၣ်ဆၢလၢ နုာ်ဒီးယုာ်လၢကက့ၤထီၣ်ဝဲဒီးဂဖျိဂီၤခူဖူယုာ်န့ၣ်, ဂနံၤဝဲဒီးစဒံးဘၣ်နခိၣ်လဲၣ်, ဂနံၤဝဲဒီးစဒံးဘၣ်နဂ့ၢ်လီၤဆူၣ်ဝဲဒီးလၢ ဂမူဖးဒူ ဂဖၢဖးဒူအအိၣ် လၢကစၢ်ယွၤတဲာ်လီၤဝဲဒၣ်လၢအဝ့ၢ်န့ၣ်စံးလီၤ. စဒံးဘၣ်လၢကၠိနဂ့ၢ်လီၤဆူၣ်ဝဲဒၣ်လၢဂအိၣ်န့ၣ်စံးလီၤ. ကစၢ်ယွၤန့ၣ်ဆူအဂၤသ့ဒီးဝီ ဒီးကစၢ်ယွၤန့ၣ် တဲာ်ထီၣ်န့ၢ်ဝဲဒၣ်ကၠိကိၣ်ကၠိသိးအဘၣ်လၢ တရံးဆီၣ်အဘၣ်ဒီးတၢ်ကိၢ်တၢ်သိးဝဲဒီး စီၤအၤဒၣ်ဒီးနီၢ်အံၤအုန့ၣ်စံးလီၤ. အစိၤန့ၣ် စီၤအၤဒၣ်ဒီးနီၢ်အံၤအုန့ၣ် ကစၢ်ယွၤလၢတၢ်အီၣ်ကွံအိၣ်ဝဲဒၣ်လၢ ဟံးဒ့ၣ်ဆၢသၢအလီၢ်န့ၣ်လဲၣ်အ့ၣ်, ကစၢ်ယွၤတၢ်အီၣ်ကွံအိၣ်ဝဲဒၣ်စလီလၢအဂၢၤလီၤဆီၣ် လၢအသ့ဒီးမုၢ်မုၢ်အီၣ်မုၢ်အိၣ်ဝဲဒၣ်န့ၣ်စံးလီၤ. ဆၢလၢစီၤအၤဒၣ်ဒီးနီၢ်အံၤအုန့ၣ် ဂီၤယိာ်န့ၣ်က့ၤဝဲဒီး ဂမန့ၢ်ဂီၢ်ခူၣ်ချီၣ်ထီလီၤယိာ်န့ၣ် အမူဖးဒူ အဖၢဖးဒူ အဖံးဖးဒူ အဖိးဖးဒူန့ၣ်စံးလီၤ. ခီဖျိလၢမူဖၢဖးဒူ ဖံးဖိးဖးဒူ လၢလၢဆိၣ်နၢဝဲဒီးကစၢ်ယွၤအလိၤဒီးက့ၤထီၣ်ဝဲဒီးစဒံးဘၣ်န့ၣ် ဂ့ၢ်လီၤဆူၣ်လီၤစၢ်လၢဂုၤဒီးဂဆူၣ် လၢဂဖျိးဂီၢ်ခူၣ်ဖူ လၢဂီၢ်ခူၣ်ချီၣ်ယိာ်န့ၣ် အအိၣ်န့ၣ်စံးလီၤ. အစိၤန့ၣ် ဂအိၣ်မးလၢဂီၢ်ခူၣ်ချီၣ် ဂၤအလိၤလီၤကသးလၢဂမၢစဒံးဘၣ်နီတမံၤအံၤ, ဂမၢမၢဆၢနီတမံၤအံၤ, လၢနီၢ်သ့န့ၣ် ဂၤအဒၢလီၤကသးဘဲနသိးလၢနီၢ်သ့န့ၣ် လၢဂစဒံးဘၣ်လီၤဆူၣ်လီၤစၢ်ယိာ်န့ၣ် ဂ့ၢ်လီၤဆူၣ်အိၣ်ဝဲဃာ်ဝဲဒီးလၢ ဂမူဖၢဖံးဖိးလၢအဝ့ၢ်လၢအက့ၤဝဲဒီး စီၤအၤဒၣ်ဒီးနီၢ်အံၤအု အဆူၣ်န့ၣ်အိၣ်ဝဲဃာ်လၢ ဝ့ၢ်သိၣ်ကလးန့ၣ်စံးလီၤ. ဆၢလၢ ကစၢ်ယွၤတဲာ်လီၤဂီၢ်ခူၣ် ဒီးတဲာ်လီၤဝဲဒီးဂမန့ၢ် ဒီးစဒံးဘၣ်ဂ့ၢ်အိၣ်ထီၣ်ဝဲဒီးန့ၣ် က့ၤထီၣ်ဝဲဒီးအသးဘဲနသိးလီၤ. ခီဖျိလၢစဒံးဘၣ်ယိာ်အိၣ်ထီၣ်အစိၤန့ၣ် ကစၢ်ယွၤန့ၣ် အီၣ်တဲာ်လီၤဝဲဒီးလၢ ဂမၢဖိဖျ့လၢ စဒံးဘၣ်လၢခၢၣ်ယၤအဂီၢ်န့ၣ် ကစၢ်ယွၤန့ၣ် ထိဝဲဒီးသံၣ်ဘီၣ်လဲၣ်, မၢမၢဝဲဒီးသံၣ်ဘီၣ်လဲၣ်န့ၣ် ကစၢ်ယွၤအီၣ်တဲာ်လီၤဝဲဒီးဘဲယိာ်သိးလီၤ. ဆၢလၢ ကစၢ်ခရံာ်လၢဂၢၤယိာ်န့ၣ် ဘဲသိးဒီးမၢမၢဖိဝဲဝဲဒီးဂစဒံးဘၣ်လၢအဂ့ၢ်လီၤဆူၣ်ဝဲဒီးလၢ ဂမူဖၢဖံးဖိးလၢ စီၤအၤဒၣ်အဆူၣ် ဒီးနီၢ်အံၤအုအဆူၣ်န့ၣ် စဒံးဘၣ်ခၢၣ်ဒီးမၢဖိဖျ့အဂီၢ်န့ၣ် ဘဲသိး ဂမန့ၢ်လၢဂီၢ်ခူၣ်ချီၣ်ယိာ်လၢဘၢလုၢ်အီၤဆၢလၢသူမ့ၢ်ဂ့ၤ လၢဘံမ့ၢ်ဂ့ၤ လၢထူပူၤလ့ပူၤအသွံၣ်လၢဘၢအစိၤန့ၣ် ကစၢ်ယွၤန့ၣ် အစထိအိၣ်ဝဲဒီးလၢမၢဖံးလီၤဝဲဒီးအဖုခွါ လၢမၢဂ့ၢ်ထိသ့ၣ်အသးလၢနဂီၢ် ယဂီၢ် လၢဂီၢ်ခူၣ်ချီၣ်ယိာ် ဘဲသိးဒီးစဒံးဘၣ်လီၤဆူၣ်ယိာ်န့ၣ် မၢဖိဖျ့ဝဲအစိၤန့ၣ် ကစၢ်ယွၤန့ၣ် လူထီၣ်အသးလၢဂမန့ၢ်နုာ်ယိာ် ဝီဒီး ဒၣ်ဂ့ၢ်လီၤဝဲဒၣ်အဖုခွါ လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်ယိာ် လၢအဂ့ၢ်အိၣ်ဖျဲၣ်ထီၣ်ဝဲဒၣ်လၢ ဂီၢ်ခူၣ်ချီၣ်ယိာ် ဘဲသိးဒီးမၢမၢဖိမၢဖျ့ဝဲဒီးဂစဒံးဘၣ်လၢအဂ့ၢ်လီၤဆူၣ်လီၤစၢ်ဝဲဒီးလၢဖၢန့ၣ်စံးလီၤ. လၢကျါလၢကစၢ်ယ့ၣ်ၡူးခရံာ်ဂ့ၢ်အိၣ်ဖျဲၣ်ထီၣ်ဒၣ်ဘၢအခၢၣ်န့ၣ် ဘၢဆၣ်လၢမိၢ်သ့ၣ်လၢဖၢန့ၣ်လိာ်ဝဲၤဂၤလိာ်ဆူၣ်ဂၤ ကစၢ်ယွၤမၢဖံးလီၤဝဲဒၣ်အဖုခွါလၢဂၢၤလၢမၢဂ့ၢ်လီၤအိၣ်ဖျဲၣ်ဝဲဒၣ်လၢဂဖျိးစဒံးဘၣ်ဖိအဂီၢ်န့ၣ် အိၣ်ဝဲဒၣ်လၢဂၢၤလီၤ. အစိၤန့ၣ် ဆှၢဂၤယိာ်န့ၣ် လၢကစၢ်ခရံာ်မၢဂ့ၢ်အိၣ်ဖျဲၣ်အဂီၢ်န့ၣ် ဆှၢဂၤယိာ်န့ၣ် မိၢ်သ့ၣ်လၢကၠိန့ၣ်လိာ်ဝဲၤဂၤ အၢနံၣ်အၢလၢာ်အနံၣ်လၢယဲၢ်ယၢၤဃိၣ်ယၢၤလၢအထီၣ်ယၤ လၢကျါလၢကစၢ်ယွၤဂ့ၢ်အိၣ်ဖျဲၣ်ဒၣ်ဘၢန့ၣ် ဘၢဆၢလိာ်ဝဲၤဂၤလၢမိၢ်ကၠိန့ၣ် အမ့ၢ်လၢဖၢကစၢ်ယွၤန့ၣ်တဲာ်လီၤဆၢဝီအစိၤန့ၣ် အအံၤန့ၣ်ဂ့ၢ်ကတၢၢ်လၢအဖုခွါအဆူၣ် အဖုခွါလၢကစၢ်ခရံာ်ယိာ်န့ၣ် လၢကျါလၢကစၢ်ခရံာ်ဂ့ၢ်အိၣ်ဖျဲၣ်ထီၣ်ဒၣ်ဘၢအခၢၣ်န့ၣ် ဆၢမုၢ်အသးဘဲယိာ်သိးလၢ ဆၢလိာ်ဝဲန့ၣ်ဘၢလၢန့ၣ်လၢဘျီန့ၣ် ဂဖျိးအမံၤအိၣ်ဝဲဒၣ်လၢ စီၤစဃၤရံအိၣ်လၢဂၢၤ ဆၢလၢစီၤစဃၤရံန့ၣ်က့ၤဝဲဒီး ဂၤကိးလၢ ဂဖျိးလၢဂဆူၣ်န့ၣ် က့ၤဝဲဒီးစံၣ်အဒူသမၢထိၣ်အစိၤန့ၣ်အၢဒီးန့ၣ် ဘၢဖးဘၢမၢဝဲဒၣ်လၢ တရိဖးဒူအဖၢ အၢဒီးဘၢဖးဘၢမၢဆဖးဆမၢလၢဘၢလံၤ ဒွဲထီၣ်န့ၢ်ဝဲဒၣ်မံ ဘၢလံၤဒွဲထီၣ်န့ၢ်ဝဲဒၣ်ဆနါမၢ် မံအဆနါမၢ် မံလိအဆနါမၢ်လၢတရိဖးဒူအဖၢလၢဂဖျိး အၢဂီၤဂီၤမ့ၢ်ဂ့ၢ်ဘၢဝဲဒၣ်ဆၢအလီၢ်န့ၣ် အၢဒီးန့ၣ်အဆဖးဆမၢအိၣ်ဝဲဒၣ်ကလးန့ၣ် အၢဒီးက့ၤဝဲဒၣ်စံၣ်အဒူသမၢထိၣ် အမ့ၢ်ဝဲဒၣ်လၢဂဆူၣ်ယိာ်န့ၣ်အစကိးန့ၣ် အမ့ၢ်လၢအၢဒီးဆူၣ်န့ၣ် စကိးဝဲဒၣ်လၢ အၢဒီးန့ၣ်က့ၤဝဲဒီးဂဖျိးလၢအခူ လၢအၢဒီးဆူၣ်န့ၣ်က့ၤဝဲဒီးဂဖျိးလၢထီၣ်ဆၢ ဂဖျိးလၢထီၣ်ဝဲဒီးဘံ ဂဖျိးလၢထီၣ်ဝဲသူ ဂဖျိးလၢထီၣ်ဝဲထူ ဘဲသိးဒီးကဖျိးလၢအမၢမၢဆၢလၢကၠိန့ၣ် အဆဒ့ဘၣ်မၢဖိအဂီၢ်န့ၣ် အသ့ဒီးဘၢလံာ်လၢထီၣ်ဝဲဒီးဘဲန့ၣ်သိး အကၠိန့ၣ်အၢဒီးနက့ဝဲဒီး ကဖျိးလၢယအခူ ဘဲန့ၣ်သိး အကၠိန့ၣ်အၢဒီးဘၢမၢဆၢလၢဆလၢ ဆအီကွံဆၢလီၤအလီၤ လၢတရိဖးဒူအဖၢ ဘဲန့ၣ်သိး အကၠိန့ၣ် ခီဖျိလၢလန့ၣ်မ့ၢ်န့ၣ် က့ဝဲဒီးလၢအၢဒီးအဆဆးဆထိ လၢအၢဒီးဘၢလံာ်လၢအီၤဆၢအကၠိန့ၣ် အၢဒီးလံာ်နါဝဲဒၣ်လၢ တရိဖၢလၢဆလၢယ တရိဖၢအဖၢန့ၣ်ဒီး အမ့ၢ်န့ၣ် ကမန့ၢ်လၢအဂ့ၢ်လၢဆၢဆၢန့ၣ် အိၣ်ဝဲဒၣ်လၢဆချီၣ် ဘၢဆူဖၢဆၢလၢဆချီၣ် ဘၢဆူဖၢကဆၢယွၤလၢဆချီၣ် အမ့ၢ်အၢဒီးလံာ်နါဘၢဆၢလၢတရိအဖၢလၢကဆၢယွၤအအိၣ်န့ၣ် ဆၢလၢအဝ့ၢ်န့ၣ် ဆၢလၢတရိဖၢသ့ၣ်န့ၣ် ကဖျိးအၢလပံၣ် ကဖျိးလံာ်နါသံ နံၣ်ဒီးကဖျိးလၢဆၢ လၢဆၢအခူအနၢလၢဂၢလၢ အမ့ၢ်လၢကဖျိးဂ့ၢ်လၢဆၢန့ၣ်ဘၢ ဂ့ၢ်ဘၢဆၢလၢတရိဖၢ လၢတရိအချီၣ်ဘဲန့ၣ်သိး အသ့ၣ်ဒီးဘၣ်အိၣ်ခိးဝဲဒၣ်လၢဆပျီၢ်ဝဲဒီးဘၢဆၢဘဲန့ၣ်သိး အကၠိန့ၣ် အၢဒီးလံာ်နါလီၤဝဲဒၣ်လၢဂၢၤအခၢၣ်န့ၣ် လိၣ်ဝဲဒၣ် အနၢ်ထံၣ်န့ၣ်လၢစီၤစိရၤရံန့ၣ် အၢဒီး လံာ်လၢအီၤဆၢလံာ်ဒွံအီၤဝဲဒီး ဆနါမၢ် ဆလိနါမၢ်န့ၣ် ဆလိနါမၢ်အခၢၣ်န့ၣ်ဒီး မီၤခူကလီၤအိၣ်ဝဲဒၣ်လၢဂၢၤ ဆၢလၢမီၤခူကလီၤန့ၣ် က့ဝဲဒီးကအ့ က့ဝဲဒီးကအ့အကၠိန့ၣ် မီၤခူကလီၤန့ၣ် ဂ့ၢ်စးထါဝဲဒၣ်လၢ ဆဒွံအီၤဆလိဆနါမၢ်အဃိ လၢစိစံလၢဖၢန့ၣ်ဒီး ဂ့ၢ်စးထါအိၣ်ဝဲဒၣ်ဃဲဒီး အမ့ၢ်လၢစီၤစိရၤရံန့ၣ်အၢဒီး ရှးဘၣ်အသး ရှးဖျီဘၣ်အသးဒီး အၢဒီးသးမ့ၢ်ယဒူဒူဆံလၢ ဆကွံာ်အသးဘဲန့ၣ်သိး အနၢ်ထံၣ်န့ၣ် မီၤခူကလီၤန့ၣ် လိၣ်န့ၢ် စီၤစိရၤရံန့ၣ် သးမ့ၢ်ယလၢဂ့ၤ ကစၢ်ယွၤဃၣ်ဝဲဒီးနဆၢအီၣ်ကဲဆူဖၢယီၤ အကၠိန့ၣ် နမၢလၢအမဲာ်မ့ၢ်ဝဲဒီးနီၢ်အ့လံစဘ့းန့ၣ် မ့ၢ်အိၣ်ဖျဲၣ်ထီၣ်န့ၢ်ဝဲဒီးနဖူခွၢၣ်လၢဂၢၤလီၤ. ခီဖျိလၢ စိရၤရံ ဒီးနီၢ်အ့လံစဘ့းန့ၣ် အသ့ဒီးန့ၢ်ဂ့ၤန့ၣ် က့ဝဲဒီးကဖျိးသးဆၢ ဒီးအသ့ဒီးန့ၢ်ဂ့ၤန့ၣ် အဖူအိၣ်နီၢ်ဆိဝဲ ဆကွံာ်ဝဲဒီးအသးဘဲန့ၣ်သိး အကၠိန့ၣ် ဆၢလၢအဝ့ၢ် လၢဝ့ၢ်လၢသိၣ်ကလးလၢကစၢ်ယွၤဆူ ကစၢ်ခရံာ် လၢအိၣ်ဖျဲၣ်ဒီးဘၣ်ဆူန့ၣ် ကဖျိးလၢအဖူ လၢအိၣ်နီၢ်ဆိဆိနီၢ်ဂၢၢ်ဂၢၢ်ဝဲန့ၣ် အသ့ဒီးန့ၣ် က့ဝဲဒီးဆလီၤကၢသူကၢသး ကဖျိးစဲးအုးစဲးသီၣ်န့ၣ် အကၠိန့ၣ် အသ့ဒီးန့ၣ် ဘၣ်အိၣ်ဝဲဒၣ်လၢဆၢကၢသူကၢသးအဖၢလၢ ဒီးမီၤခူကလီၤလိၣ်န့ၢ်နဖူခွၢၣ်န့ၣ် နဘၣ်ကိးန့ၢ်အမံၤလၢ စီၤယိၤဟၣ်လၢ မီၤခူကလီၤန့ၣ်လိၣ်န့ၢ်ဝဲဒီး စီၤစိရၤရံဘဲန့ၣ်သိး မီၤခူကလီၤန့ၣ် ကအ့ၣ်န့ၣ်လိၣ်န့ၢ်ဝဲဒီး စိရၤရံန့ၣ် နဖူခွၢၣ်န့ၣ်အိၣ်ဖျဲၣ်အီၤန့ၣ် နမ့ၢ်အိၣ်ဝဲဒၣ်ဒီးဆသးထိ နမ့ၢ်အိၣ်ဝဲဒၣ်ဒီးဆသးဃံလၢ ဝဲမးလၢ နဂိၢ်ဖီ လၢနထံးသိးလၢကၠိန့ၣ် မ့ၢ်သးဃံဝဲဒီးဒူဒူအၢအၢလၢ အကၠိန့ၣ် နဖူခွၢၣ်လၢဂၢၤယိာ်န့ၣ် အအိၣ်ဖျဲၣ်အီၤန့ၣ် ဘၢဆဲးလၢစပံးထံးမ့ၢ်ဂ့ၤ ဘၢဆဲးလၢ ဆမုာ်ဆပျိာ်လၢမ့ၢ်မ့ၢ် လၢလၢလၢမ့ၢ်ဂ့ၤန့ၣ် နလၢဘၢဒၣ်အိၣ်ဒၣ်အီၣ်နီတမံၤအံၤ အၢဒီးန မ့ၢ်အိၣ်ဃ့ဝဲဒၣ်ဒီးသးစၢ်ဃံလၢ မ့ၢ်အိၣ်ဃ့ဝဲဒၣ်ဒီး ဆကၠိဆမိၣ်လၢ နဖူခွၢၣ်န့ၣ်အိၣ်ဝဲဒၣ်ဒီးသးစၢ်ဃံ အိၣ်ဝဲဒၣ်ဒီးအကၠိအမိၣ်န့ၣ် လၢအအိၣ်လၢအမူအဂီၤဖီအဖၢအခၢၣ်န့ၣ်ယီၤ အကၠိန့ၣ် ဘၢဆဲးလၢဆမုာ်ဆပျိာ် ဘၢဆဲးလၢ စပံးထံးမ့ၢ်ဂ့ၤန့ၣ် နဘၢဖံးဒၣ်အိၣ်နီတမံၤအံၤ အမ့ၢ်လၢစီၤစခၤရံန့ၣ် လိၣ်န့ၢ်ဝဲဒီးမီၤခူကလီၤန့ၣ် လိၣ်န့ၢ်ဝဲဒီးကအ့ၣ်န့ၣ် ယံာ်ယက့ဝဲဒီးကဖျိးသးဆၢယီၤ အကၠိန့ၣ် လၢယဖူမ့ၢ်အိၣ်အဂီၢ်န့ၣ် က့ထီၣ်အသး သံယါလၢသံယါန့ၣ် ယသံယါအံၤ ခီဖျိလၢယက့ဝဲဒီးကဖျိးသးဆၢလၢ အမ့ၢ်လၢမီၤခူကလီၤကအ့ၣ်န့ၣ်လိၣ်န့ၢ် ဆၢလၢယမ့ၢ်မ့ၢ်ဝဲဒီး ကၤဘြံၤအ့လးလၢ ယစးထါယအိၣ်ဝဲဒၣ်လၢကစၢ်ယွၤအမ့ၢ်ယဲ ယမၢဝဲဒၣ်ကစၢ်ယွၤအစဖံးစမၢလၢ ကစၢ်ယွၤသီၣ်လီၤယၤဘဲသိးဒီး ယမ့ၢ်ဂ့ၢ်လိာ်ဝဲန့ၣ် ဆသးထိဘရၣ်န့ၣ်စ့လီၤ. ကအ့ၣ်န့ၣ် မီၤခူကလီၤန့ၣ်လိၣ်န့ၢ် ခီဖျိလၢ နလၢန့ၢ်ဘၣ်ယဆၢဂ့ၢ်ဆိဝဲဒၣ်ဆသးထိဘရၣ်ယိာ်ဝဲန့ၣ် လၢချါလၢယဆသးထိဘရၣ်လၢယဂ့ၢ်လိာ်န့ၣ် ဆချါယိာ် လၢထီၣ်ဃ့ၢ်ထီၣ်ဒၣ်ဘၣ်အခၢၣ်န့ၣ် နုာ်န့ၣ် နမ့ၢ်အိၣ်ဝဲဒီးကဖျိးအုးအါန့ၣ်စ့လၢ နချါသိၣ်အံၤ နချါဘၢအံၤ နမ့ၢ်အိၣ်ဝဲဒီးကဖျိးအုးအါန့ၣ်စ့လၢ မီၤခူကလီၤန့ၣ်လိၣ်န့ၢ်ဝဲဒီး စီၤစခၤရံန့ၣ်ဘဲန့ၣ်သိး အမ့ၢ်လၢစီၤစခၤရံန့ၣ် ခီဖျိလၢမီၤခူကလီၤန့ၣ်ဂ့ၢ်လိာ်န့ၢ်အဆချါဝိၤန့ၣ် မီၤခူကလီၤန့ၣ် ထဲထီၣ်ဝဲဒၣ်လၢမီၤခူလၢ အကၠိန့ၣ်အၢဒီးဘၢၣ်စၢၤဝီဒီး အၢဒီးဂ့ၢ်တၢ်ထါအိၣ်ဒီးလၢတရူးအချီၣ်န့ၣ်ဒီး ကဖျိကမနံကၠိန့ၣ်အိၣ်ခိးအၢအၢဂိၤဂိၤဒီး ထိၣ်လၢအၢဒီးဂ့ၢ်တၢ်ထိၣ်လၢဆၢချီၣ်န့ၣ်ဒီး ကမနံအီကၠးလၢနီၢ်ဆၢ ကမနံအီကၠီလၢနီၢ်အၢဒီးဆၢန့ၣ် အၢဒီးလိၤယသံအ့ၣ် ခီဖျိလၢအၢဒီးက့ၤထီၣ်ဝဲဒီးကဖျိအၢအါကၠိန့ၣ် အၢဒီးလိၤယသံနီၢ်ထဲအ့ၣ် အိၣ်န့ၣ်အၢဒီး ဘၢပျးဝဲဒၣ်လၢအကၠိလၢအခီၣ်လၢအဒိၣ်လၢအထံးဘၣ်န့ၣ်သိးလီၤ. အကၠိန့ၣ်ကမနံ ကဖျိကိးဂၤဒဲးန့ၣ် သံယၢၢ်ဝဲဒၣ်လၢ စီၤစၢၤဃးရံလၢဂီၤယိာ် အၢဒီးဒၢဝဲဒၣ်စဒၢလၢယၢၢ်န့ၣ်ယီၤ ကဖျိသံယၢၢ်ယီၤ ကၠိန့ၣ်ကဖျိလၢ ချဲအၢအီကၠီအၢအၢဒီးလၢဘၢဆံလီၤ. အနၢ်ထဲန့ၣ် စီၤစၢၤဃးရံန့ၣ်အၢဒီး ဘၢယသံဆၢဝီ အၢဒီး ဖးဆၢမီၤယဲလၢတရူးသ့ၣ်ဖၢၣ်ဝီန့ၣ် အၢဒီးထဲဝဲဒၣ်လၢအဂၤန့ၣ် လၢအၢဒီးထဲဝဲဒၣ်လၢအဂၤအခၢၣ်န့ၣ် အိၣ်ဝဲဒၣ်လၢဖျါပူၤ အိၣ်ဝဲဒၣ်လၢဆူပူၤန့ၣ် ဆၢကွံာ်ဝဲဒၣ်အမၢၢ်န့ၣ် အိၣ်ထီၣ်ဝဲဒၣ်ဒီးအဟီၣ်အသး အိၣ်ထီၣ်ဝဲဒၣ်အဂီၤအၢဒီးတုၤထီၣ်ဝဲဒၣ်န့ၣ်ဆံလီၤ. ခီဖျိလၢအမၢၢ်နီၢ်အဲလံစဘ့းန့ၣ် အၢဒီးတုၤထီၣ်ဝဲဒၣ်အကၠိန့ၣ် ခီဖျိလၢအၢဒီးန့ၣ်က့ၢ်ဝဲဒီးကဖျိသးဆၢဒီးလၢတုၤဝဲဒၣ်နီၢ်ဆိဝဲကၠိန့ၣ် အၢဒီးအီကွံသူဝဲအသးလၢဂၤဖၢၣ်န့ၣ် အၢဒီးအီကွံသူအသးလၢဂၤဖၢၣ်န့ၣ် အိၣ်ဝဲဒၣ်ယဲၢ်လၢာ်န့ၣ်ဆံလီၤ. အနၢ်ထဲန့ၣ် လၢနီၢ်အဲလံစဘ့းတုၤဝဲဒၣ်အဖိခွါ အိၣ်ဝဲဒၣ်ဃုလၢာ်လၢာ်လၢာ်အခၢၣ်န့ၣ် ဘၢလၢန့ၣ်လဖးန့ၣ် ကစၢ်ယွၤန့ၣ်သီၣ်လီၤဝဲဒၣ်အမၤခူကလီးလၢအမံၤမ့ၢ်ဝဲဒၣ် ကၤဘြံၤအ့လးန့ၣ် မလံၤဝဲဒၣ်လၢဒိၣ်လၢဖျီလၢအမံၤမ့ၢ်ဝဲဒၣ်လၢနၤစၤရ့းန့ၣ် နၤစၤရ့းန့ၣ် အိၣ်ဝဲဒၣ်လၢခီကၤလံၤလါအဖၢၣ်န့ၣ် မၤခူကလီးလၢဂီၤယိာ်န့ၣ် ဂ့ၢ်ဝဲဒၣ်လၢမ့ၢ်ဂ့ၢ်လိာ်ဝဲဒၣ်စချဲဘၢဆဲလၢ ဆၢအၢလီၤအိၣ်ဝဲဒၣ်လၢကဖျိမုၢ်လၢဂီၤယိာ်န့ၣ် မ့ၢ်က့ၤထီၣ်ဝဲဒၣ်စီၤယိၤသးအမၢၢ်န့ၣ်ဆံလီၤ. အမ့ၢ်လၢ ကဖျိမုၢ်လၢဂီၤခိၣ်န့ၣ် အမံၤမ့ၢ်ဝဲဒၣ်လၢ နီၢ်မၤရံန့ၣ်ဆံလီၤ. ကလၢနီၢ်မၤရံန့ၣ် က့ၤဝဲဒၣ်စီၤယိၤသးအဆံးအ့မုၢ်န့ၣ်ဆံလီၤ. အသ့ဒီးန့ၣ်ဂ့ၤန့ၣ် အီကွံဆံးအ့တီၤလီၤနီၢ်သ့န့ၣ် ဖိဘီလိသးစိ မုၢ်ဘီလိသးစိနီၢ်ဆိအ့ အသ့ဒီးအီကွံဆံးအ့တီၤန့ၣ်လၢဆၢဆၣ်ဆၢဃံအဖၢၣ်န့ၣ်ဆံလီၤ. ဆၢကွံာ်ဝဲဒၣ်လၢမၤခူကလီးန့ၣ် ဂ့ၢ်ဝဲဒၣ်လၢ နီၢ်မၤရံအအိၣ်န့ၣ် ဂ့ၢ်လိာ်န့ၢ်ဝဲဒၣ်နီၢ်မၤရံန့ၣ် ဆၢဃူဆၢဃီၤအိၣ်ဘၢလၢဒီးနုာ်လီၤစဲး ကစၢ်ယွၤအိၣ်ဒီးနုာ် ကစၢ်ယွၤဆိၣ်ဂ့ၤနုာ် အဒူဒူအမါမါလီၤ. အမ့ၢ်လၢနီၢ်မၤရံန့ၣ် ဆၢကွံာ်အသးလၢအၢဒီးန့ၣ် အသးဘၢထံထါ အသးဘၢဆှီ မ့ၢ်မၤခူကလီးလၢဂီၤန့ၣ် ဂ့ၢ်လိာ်စချဲန့ၣ် မ့ၢ်စချဲဆနၢၣ်လဲၣ် အၢဒီးလၢသံယၢၢ်ဝဲဒၣ်အခိၣ်ပယိၣ်ဝဲကၠိန့ၣ် နီၢ်မၤရံန့ၣ် အသးဆဲးဆှီဘၣ်န့ၣ်သိး အနၢ်ထဲန့ၣ် မၤခူကလီးန့ၣ်လိာ်န့ၢ်နီၢ်မၤရံန့ၣ် နီၢ်မၤရံ နဘၢသးမ့ၢ်ဆံးအ့ ကစၢ်ယွၤမၤဘျီမၤဖှိၣ်နုာ် ကစၢ်ယွၤအိၣ်ဒီးနုာ်လီၤ. အကၠိန့ၣ် နမ့ၢ်ဒုးထီၣ်ဝဲဒၣ်လၢဖျီ နမ့ၢ်အိၣ်ထီၣ်ဝဲဒၣ်ဒီးနဂီၤနသၢလၢဖျီန့ၣ်ဆံလီၤ. အကၠိန့ၣ် နဖိခွါန့ၣ် နဘၢကိးန့ၢ်အမံၤလၢယ့ၣ်ၡူးန့ၣ်ဆံလီၤ. မၤခူကလီးန့ၣ်လိာ်န့ၢ်ဝဲဒၣ် နီၢ်မၤရံဘၣ်န့ၣ်သိး နဖိခွါအံၤန့ၣ် မ့ၢ်က့ၤဝဲဒၣ်ကမနံၤလၢအဒူ မ့ၢ်က့ၤဝဲဒၣ်ကစၢ်ယွၤလၢဂီၤ မ့ၢ်ဘၢစ့ၢ်ကီးဝဲဒၣ်လၢကစၢ်ယွၤလၢအထိၣ်ထးလၢဂီၤအဖိခွါလီၤ. နဖိခွါလၢဂီၤအံၤန့ၣ် ကစၢ်ယွၤမ့ၢ်ဒၣ်က့ၤထီၣ်ဝဲဒၣ်လၢ ဂီၤဃၢၤ ဂီၤမးအဘီအမုၢ်န့ၣ် လၢထါဝဲဒၣ်နီၢ်စိစိဘၣ်, မ့ၢ်ပၢၢ်ဝဲဒၣ်အဘီအမုၢ်န့ၣ် လီၤဆူလီၤစၢန့ၣ်ဆံလီၤ, လီၤဆူလီၤကၠါန့ၣ်ဆံလီၤ. အမ့ၢ်လၢနီၢ်မၤရံန့ၣ် လိာ်န့ၢ်ဝဲဒၣ်မၤခူကလီးန့ၣ် ယက့ၤဝဲဒၣ်ကဖျိးမုၢ်နီၢ်လၢဂီၤလီၤ. ဆၢလၢမ့ၢ်က့ၤထီၣ်အသးဘၣ်သိးနလိၤအံၤန့ၣ် မ့ၢ်က့ၤထီၣ်အသးမ့ၢ်သံသ့ဘၣ်လဲၣ်. ဘၣ်ဆၣ်န့ၣ်လဲၣ် နီၢ်မၤရံန့ၣ် အီကွံဆံးတီၤဒီးအဆံးအ့ခွါ စီၤယိၤသးလၢနီၢ်သ့န့ၣ် အသ့ဒီးန့ၣ်ဂ့ၤန့ၣ် လၢမၤဘၣ်လိာ်သး လၢအိၣ်ဃာ်လိာ်သး လၢဖီၣ်လိာ်သးကၠိ နီၢ်ဆိဝဲအကၠိန့ၣ် အဒီး အီကၠးဝဲဒၣ်ဆၢချံဘၣ်န့ၣ်သိးလၢ လိာ်န့ၢ်ဝဲဒၣ်မၤခူကလီးကအံၤန့ၣ် ဘၣ်န့ၣ်သိးဆံလီၤ. အမ့ၢ်လၢမၤခူကလီးန့ၣ်လိာ်န့ၢ်နီၢ်မၤရံန့ၣ် သးစၢ်ဃ့မ့ၢ်ဂ့ၢ်လီၤလၢနလိၤ, ကစၢ်ယွၤအစိအမုၢ် အယူလၢ်မ့ၢ်ဂ့ၢ်လီၤလၢနလိၤန့ၣ်ဆံလီၤ. အကၠိန့ၣ် လၢဆၢဂဲၤလၢမဲာ်ယိာ်န့ၣ် ဖုသၢဆၣ်ဃ့လၢဂီၤယိာ်န့ၣ် မ့ၢ်ဘၢစ့ၢ်ကီးဝဲဒၣ်လၢ ကစၢ်ယွၤအဖိခွါန့ၣ်ဆံလီၤ. အကၠိန့ၣ် ဆၢလၢသးစၢ်ဃ့န့ၣ် လၢကစၢ်ယွၤတဲလီၤမၤခူ ဒီးတဲလီၤဂီၢ်ခူဒီးထံၣ်အခၢၣ်န့ၣ် သးစၢ်ဃ့န့ၣ်ဝးဝဲဒၣ်လၢထံၣ်အဖီၣ်ခူ ထိၣ်နၢလဖး အယိာ်န့ၣ် သးစၢ်ဃ့န့ၣ်ဂ့ၢ်လီၤဝဲဒၣ်လၢနီၢ်မၤရံအလိၤဒီး တၢ်အိၣ်ထီၣ်န့ၢ်ဝဲဒီး အဂီၤအသၢလၢဖျီန့ၣ်စံးလၢ အစိၤန့ၣ်သးစၢ်ဃ့န့ၣ်မၢဝဲဒီးဆၢ စံးလၢ ဖၢကစၢၢ်ယွၤမၢဆၢ, သးစၢ်ဃ့မၢဆၢ, ဖူခွၢၣ်မၢဆၢ, အစိၤန့ၣ် နီၢ်မၤရံအဆၢဒုးထီၣ်ယဲန့ၣ် လၢဘၢၣ်စဲၣ်ဒီး အဆ့တီစီယိၤသးဘၢ, ဘၢၣ်စဲၣ်ဒီး သးစၢ်ဃ့အစဖးစမၢန့ၣ်စံးလၢ အဆၢဒုးယဲန့ၣ် က့ၢ်ဝဲဒၣ်သးစၢ်ဃ့အဆၢဒုး အစဖးစမၢန့ၣ်စံးလၢ အမ့ၢ်လၢမီခိၣ်ကလီန့ၣ် လိာ်ကတၢၢ်န့ၣ် နီၢ်မၤရံန့ၣ်ဘၢယသိး, နီၣ်ထီၣ်ဘၢနတခိၣ်မၢ နီၢ်အဲလံစဘ့းန့ၣ်, စလၢနီၢ်အဲလံစဘ့းန့ၣ် က့ၢ်ဝဲဒၣ်ကမန့ၢ်လၢအသးဆၢ, က့ၢ်ဝဲဒၣ်ကမန့ၢ်လၢအဖူလၢအိၣ်ဝဲလၢဂၢၤလၢ အယိာ်န့ၣ် နတခိၣ်မၢနီၢ်အဲလံစဘ့းန့ၣ် အၢဒီးဒုးထီၣ်ဝဲဒီး အၢဒီးအိၣ်ထီၣ်ဝဲဒၣ်ဒီးအဂီၤအသၢန့ၣ်အိၣ်ဝဲဒီးဃိလၢာ်ယီၤ, ဆၢလၢကစၢၢ်ယွၤမၢလၢသံဝဲန့ၣ်အိၣ်နီတမံၤအံၤ, ကစၢၢ်ယွၤမၢဆၢသံကိးမံၤဒံး ထိၣ်လီၤထိၣ်ဆဲးလၢ မီခိၣ်ကလီန့ၣ်လိၤထီၣ်န့ၢ်ဝဲဒီး နီၢ်မၤရံဘၢနၢ်သိး, အနၢၤန့ၣ် မီခိၣ်ကလီန့ၣ် လိၤန့ၢ်ဝဲဒီး နီၢ်မၤရံဘၢနၢ်သိးဒီးမီခိၣ်ကလီန့ၣ် ထဲဝဲဒၣ်လၢမီခိၣ်န့ၣ်လီၤ. အစိၤန့ၣ် ကကွံာ်အသးလၢအိၣ်ဝဲဒၣ်လၢယဲလမိၢ်ဝဲန့ၣ်, နီၢ်မၤရံန့ၣ် လံာ်စဲကွံာ်ဝဲဒၣ်လၢ အတခိၣ်မၢနီၢ်အဲလံစဘ့းအအိၣ်န့ၣ်စံးလၢ နီၢ်မၤရံန့ၣ် လံာ်ထီၣ်ဝဲဒၣ်လၢအတခိၣ်မၢနီၢ်အဲလံစဘ့းအဂၤန့ၣ်ဒီး အၢဒီးဆၣ်ဂံၢ်ဆၣ်ဝါဝဲဒီး နီၢ်အဲလံစဘ့းန့ၣ်ဂီၤဒီး နီၢ်အဲလံစဘ့းန့ၣ်လၢအဂီၤဖးဝဲန့ၣ် အဖူခွၢၣ်န့ၣ် ဝးဝဲဒၣ်လၢအဂီၤဖးဝဲန့ၣ်စံးလၢ အစိၤန့ၣ် နီၢ်အဲလံစဘ့းန့ၣ် လၢ်ဃ့ဝဲဒၣ်ဒီးသးစၢ်ဃ့, အစိၤန့ၣ် အၢဒီးချဲးထီၣ်ဝဲဒီးဒူဒူ လိၤထီၣ်ဝဲဒီး ဂဖျိးမုၢ်ထိၣ်လၢအကျၢၤလၢဂၤအံၤ, နက့ၢ်ဝဲဒီးဂဖျိးမုၢ်လၢအဘၢဆူၣ်ဂံၢ်ထါလၢဂၤလၢ နဖူခွၢၣ်လၢနဒုးထီၣ် အအိၣ်လၢနဂီၤဖးလၢဂၤန့ၣ် မ့ၢ်ဘၢဆူၣ်ဂံၢ်ဝဲဒီးအဆူၣ်ဆူၣ်အစၢၤစၢၤန့ၣ်စံးလၢ နီၢ်အဲလံစဘ့းန့ၣ် လိၤထီၣ်န့ၢ်ဝဲဒီး နီၢ်မၤရံဘၢနၢ်သိး, ခီဖျိလၢသးစၢ်ဃ့ဂ့ၢ်လီၤအိၣ်ဘၣ်လၢအလိၤအစိၤန့ၣ် အၢဒီးလိၤဝဲဒီး စချဲးကလါန့ၣ်စံးလၢ အနၢၤထံန့ၣ် အမ့ၢ်လၢနီၢ်မၤရံန့ၣ် ဂ့ၢ်စဲကွံာ်ဝဲဒၣ်လၢအတခိၣ်မၢနီၢ်အဲလံစဘ့းအအိၣ်ဂီၤဒီး အၢဒီးထဲကဒၢဝဲဒၣ်လၢအဂၤအဃီလၢအဆိအိၣ်ဆိဆိန့ၣ်စံးလၢ စကွံာ်အသးဆလူးဝဲဒၣ်လၢ ဘၢလၢန့ၣ်လဖးန့ၣ် လၢနီၢ်အဲလံစဘ့းန့ၣ် အၢဒီးန့ၣ် အိၣ်ဖျဲၣ်ထီၣ်န့ၢ်ဝဲဒၣ်အဖူခွၢၣ်လၢဂၤန့ၣ်စံးလၢ ခီဖျိလၢအၢဒီးန့ၣ်ဒုးထီၣ်န့ၣ်ဖးယၤယၤ လၢနီၢ်သ့န့ၣ် လိာ်ပျးဝဲဒၣ်အဆွေအမျိုးအထံးအသိးနီတဂၤဘၣ်, လၢလိာ်ပျးဝဲဒၣ်အဖုအဝ့ၢ်နီတဂၤဘၣ်အစိၤန့ၣ် အဖုအဝ့ၢ်ဂာ်ဝဲဒၣ်လၢ အၢဒီးန့ၣ် အိၣ်ဖျဲၣ်ထီၣ်ဝဲဒၣ်လၢအဖူခွၢၣ်လၢဂၤ, ခီဖျိလၢကစၢၢ်ယွၤဆူၣ်ဂံၢ်ဝဲဒၣ်အၢအစိၤန့ၣ် အဆွေအမျိုး အထးဖုဝ့ၢ်အသိး သးထိသးဂဲၤဝဲဒၣ်န့ၣ်စံးလၢ အနၢၤထံန့ၣ် ဖုသၢန့ၣ် အိၣ်ဖျဲၣ်ထီၣ်ဝဲဒီး ဃိးသီၣ်လၢသီၣ်န့ၣ် အသ့ဒီးဘၣ်ကိးတရံး, အသ့ဒီးဘၣ်ကိးတရံးဝဲဒီးအစိၤန့ၣ် အသ့ဒီးလံာ်ဆိဝဲဒၣ်လၢ စံယဲၢ်သမၢဒူ ဆိအိၣ်ဆိဆိအလီၢ်န့ၣ်န့ၣ် အသ့ဒီးဂ့ၢ်ကိးတရံးဝဲဒီးဖုသၢန့ၣ်စံးလၢ အစိၤန့ၣ်လၢမ့ၢ်ကိးတရံးဝဲဒီးဖုသၢဂီၤ အခၢၣ်န့ၣ် အသ့ဒီးဘၣ်ကိးန့ၢ်ဝဲဒီးဖုသၢန့ၣ်အမံၤလၢဂဖျိးစံယဲၢ်ဒူသမၢထိၣ်လၢစိၤန့ၣ် မ့ၢ်ကိးန့ၢ်ဝဲဒီး ဖုသၢယၤအမံၤ ဘဲသိးဒီးအဖၢအမံၤလၢ စီၤစၢၤဃးရံန့ၣ်စံးလၢ လၢနီၢ်သ့န့ၣ် အမ့ၢ်လၢအမူန့ၣ်လိၤဒီးမ့ၢ်အ့ၣ် ဖုသၢယၤန့ၣ် အမံၤဘၣ်စကိးအသးလၢစီၤယိၤဟၣ်န့ၣ်စံးလၢ အစိၤန့ၣ် နီၢ်အဲလံစဘ့းအဖုခွၢၣ်န့ၣ် အမံၤဘၣ်စကိးဝဲဒၣ်လၢ စီၤယိၤဟၣ်န့ၣ်စံးလၢ လၢနီၢ်သ့န့ၣ် အမ့ၢ်လၢ စံယဲၢ်ဒူသမၢထိၣ်ကဖျိးလၢယၤအခူလၢစိၤန့ၣ် လန့ၢ်ဝဲဒၣ်ဝဲ ခီဖျိလၢ အသ့ဒၣ်အဆူးအဆါအဆွေအမျိုးအထးဖုထးဝ့ၢ်န့ၣ် ကဖျိးအမံၤ လၢအလီၤဂာ်လၢစီၤယိၤဟၣ်န့ၣ် လၢအိၣ်နီတဂၤဘၣ်စိၤန့ၣ် အသ့ဒီးအီကၠဲဒီးအဖၢလၢအမံၤမ့ၢ်ဝဲဒီး စီၤစဃၤရံန့ၣ်လၢ ခီဖျိလၢစီၤစဃၤရံန့ၣ် အၢဒီးန့ၣ်ချဲးလၢသံဝဲအစိၤန့ၣ် အၢဒီးဘၣ်အီကဲဝဲဒီး သဲပၢလၢပၢလၢဘၣ်ကွံာ်လီၤဝဲဒီး ဆမံၤဆသၢအဂီၢ်စံးလၢ အစိၤန့ၣ်ကဖျိးဖံလီၤဝဲဒီး စီၤစဃၤရံသဲပၢလၢပၢဒီး ဆအိၣ်ဘိလၢဘိန့ၣ် အၢဒီးကွံာ်လီၤဝဲဒီး အဖုခွၢၣ်အမံၤလၢစီၤယိၤဟၣ်န့ၣ်စံးလၢ အစိၤန့ၣ်ကဖျိးကမျၢၢ်အဂၤန့ၣ် အသ့ဒီး ထါမ့ၢ်ထါမၢ်ဘၣ်အသး ခီဖျိလၢ မံၤလၢဖျါန့ၣ် က့ၤဝဲဒီးမံၤလၢအဂုၤအဂၤအစိၤန့ၣ် အသ့ဒီး ထါမ့ၢ်ထါမၢ်ဘၣ်အသးန့ၣ်စံးလၢ အစိၤန့ၣ် စီၤစဃၤရံန့ၣ် ကွံာ်လီၤဝဲဒၣ်အဖုခွၢၣ်အမံၤဝီဒီး အၢဒီးန့ၣ်ချဲးထီၣ်ဝဲဒီးဆသံန့ၣ်စံးလၢ အၢဒီး Cline Town အိၣ်ဒီးဆၢသံဒီး အၢဒီးသးထိသးဂဲၤဒီး အၢဒီး Sai Town အါအါဝံၤဒီးကဆၢယိာ်န့ၣ်စံးလီၤ. အမ့ၢ်လၢစီၤယိၤဟၣ်န့ၣ် အၢဒီးအိၣ်ဖျ့အီၤဝီၤန့ၣ် အၢဒီးအိၣ်ခိၣ်လဲၣ်န့ၣ် အၢဒီးအိၣ်ဝဲဒၣ်လၢ မ့ၢ်လီၤသိၣ်ကျၢၤဆၢဖုးန့ၣ်စံးလီၤ. အၢဒီးနလၢအဝဲဒီး ဆၢသးမးဘၣ် အၢဒီးနလၢအဝဲဒီးဆၢမုာ်ဆၢပျိးနီတမံၤအံၤ စပံးထံမ့ၢ်ဂ့ၤန့ၣ် အိၣ်ဝဲဒၣ်နီတမံၤအံၤ အၢဒီးနအဝဲဒၣ်နံၣ်စီၤဒီးထွံန့ၣ်စံးလီၤ. အစိၤန့ၣ် အၢဒီးအိၣ်ဝဲဒၣ်လၢမ့ၢ်လၢသိၣ်ကျၢၤန့ၣ် ထိၣ်လၢအၢဒီးဖုသၢခွါဖးဆၢမုာ်ယသံန့ၣ် အၢဒီးဒၣ်ဖျိအသးလၢ ဖျိအၢဒ့အၢဂၤအကျၢၤန့ၣ်စံးလီၤ. ဆၢလိာ်ဝဲဒၣ်ထိၣ်လၢအခၢၣ်န့ၣ်န့ၣ် ဘၢဝဲဒၣ်လၢန့ၣ်န့ၣ် ဂီၤဖးတူလၢအမံၤမ့ၢ်ဝဲဒၣ် အကူစကူန့ၣ် ဖံးလီၤဝဲဒၣ်အလိၤလၢ ဂီၤဖျိထံၣ်ဖိကီၢ်ဖိ လၢအအိၣ်ဖျ့ထီၣ်ကိးဂၤဒဲးန့ၣ် ဘၣ်ဂ့ၢ်ထံးဆံးလီၤဝဲဒၣ်အမံၤ, ဂီၤဖျိထံၣ်ဖိကီၢ်ဖိလၢအအိၣ်ဃာ်ကိးဂၤဒဲးန့ၣ် ဘၣ်ဂ့ၢ်ထံးဆံးလီၤဝဲဒၣ်အမံၤကိးဂၤဒဲးန့ၣ်စံးလီၤ. ဂီၤဖးတူန့ၣ် ဖံးလီၤဝဲဒၣ် ဆၢသီဆၢသီဘဲန့ၣ်သိး အန့ၣ်လၢထံန့ၣ် ခီဖျိလၢဂီၤဖးတူန့ၣ် ဖံးလီၤဝဲဒၣ် ဆၢလိာ်လၢဂီၤဖျိဘၣ်ဂ့ၢ်ထံးဆံးလီၤဝဲဒၣ်အမံၤ ဘဲသိးဒီး ဆၢမုၢ်သံယဲၢ်ဝဲဒၣ်ဂီၤဖျိဖိ အအိၣ်စရီၣ်ဆဲးအၢဆဲးအၢလၢအစိၤန့ၣ် လၢဂၤလၢအသဝီ လၢဂၤလၢအဒိၣ်ဒီးထံးဆံးလီၤဝဲဒၣ်အမံၤ ကိးဂၤဒဲးန့ၣ်စံးလီၤ. အန့ၣ်ထံန့ၣ် အမ့ၢ်လၢ စီၤယိၤသးန့ၣ် ခီဖျိလၢအၢဒီး အဆ့တီၤနီၢ်မၤရံန့ၣ် ခီဖျိလၢအသ့ဒၣ်န့ၣ်ဂၤန့ၣ် လၢအိၣ်ဘၣ်လိာ်သး လၢမုာ်ဘၣ်လိာ်သး လၢမ့ၢ်ဃါဘၣ်လိာ်သးနီတဆိဘၣ်အစိၤန့ၣ် အၢဒီးဂၢ်ဝဲဒၣ်လၢ အဆ့တီၤနီၢ်မၤရံန့ၣ် အိၣ်ထီၣ်ဝဲဒၣ်ဒီးအဟုးအသး အစိၤန့ၣ် အၢဒီးန့ၣ်အသးဘၢထံးအသးဂၤဂီၤဝဲဒၣ်စံးလီၤ. ယကွၢ်ဝဲဒၣ်ဘဲန့ၣ်သိး အစိၤန့ၣ်အၢဒီးအဲၣ်ဒိးအကွံထိဘၣ်အဆ့တီၤ အဲၣ်ဒိးမုာ်ဘၣ်ဝဲဒၣ်အဆ့တီၤလၢၤဘၣ်. အစိၤန့ၣ် မီၤခူကလီၤန့ၣ် ဘၢဂ့ၢ်လီၤလိၤကဒၢးန့ၢ်ဝဲဒီး ဆၢဂၤဆၢကၠိ, ဘၢဂ့ၢ်လိၤပျးဒီးန့ၢ်ဝဲဒီး ဆၢဂၤဆၢကၠိလၢ နဆ့တီၤယိာ်န့ၣ် ဒုးဒီးဝဲလၢသးဆၣ်ဃ့ ဘနၢဘနၢ, ဒီးမၢဂ့ၢ်ပၢၢ်ဝဲဒီးကပျိၤဂီၤခူဖူအစုဆူအစၢစၢန့ၣ်စံးလၢ အနၢမၤစီၤယိၤသးနီၢ်မၤရံအဆ့အ့ခွၢၣ်န့ၣ် အ့ၣ်နီၢ်မၤရံဒီးမုာ်ဘၣ်နီၢ်မၤရံန့ၣ်စံးလၢ ခီဖျိလၢ ဂီၤဖးဒူအလိၤလီၤဝဲဒၣ်လၢ ကပျိၤကိးဂၤဒဲးဘၢထံးဆံးလီၤအမံၤ လၢဂၤလၢအဒိၣ် လၢဂၤလၢအတဝီအစိၤန့ၣ် ခီဖျိလၢ စီၤယိၤသးန့ၣ် အၢဒီးန့ၣ် အၢဒီးအဆွေအမျိုး အၢဒီးအ ထၣ်ဖုးထၣ်ဝဲအဆၢလီၤဆူၣ်န့ၣ် လီၤဆူၣ်ဝဲဒၣ်လၢဂီၤဒၣ်ဝဲအစိၤန့ၣ် လီၤဆူၣ်ဝဲဒၣ်လၢဂီၤဒၣ်ဝဲအစိၤန့ၣ် အၢဒီးန့ၣ်ထဲးဝဲဒၣ်လၢ ဘ့းသလ့ဃ့ၣ်သဝီန့ၣ်စံးလၢ အစိၤန့ၣ် အသ့ဒၣ်န့ၣ်ဂၤန့ၣ် ထဲးဆံးလီၤဝဲဒၣ်အမံၤထိၣ်န့ၣ်စံးလၢ ဆၢလၢနီၢ်မၤရံဒီး စီၤယိၤသးန့ၣ် အသ့ဒၣ်န့ၣ်ဂၤန့ၣ် လၢဖျီၣ်အသးဘဲသိးဒီးကပျိၤဂီၤခူဖူ ဖျီၣ်အသးယိာ်ဘၣ် အမ့ၢ်လၢခိၣ်န့ၣ် အသ့ဒၣ်န့ၣ်ဂၤန့ၣ် ဆံးလီၤဝဲဒၣ်အမံၤ ဘဲသိးဒီး ဆၢမ့ၢ်သံယဲၢ်ဝဲဒီး လၢကပျိၤအိၣ်လၢတဝီဖၢ ကပျိၤအိၣ်လၢထံခီယိာ်န့ၣ် အထီဖူဃ့ဂၤလဲၣ်, ထီအီၣ်မနုၤလိာ်သး ဆီၣ်ဂဲၤဆီၣ်ဃီၣ်ဃ့ဂၤလဲၣ်, အိၣ်ဃါဃ့ဂၤလဲၣ်, ထီဖူဃ့ဂၤလဲၣ် အနီၣ်ဂံၢ်နီၣ်ဒွးန့ၣ်စံးလၢ အစိၤန့ၣ် အသ့ဒၣ်န့ၣ်ဂၤန့ၣ် ထဲးဆံးလီၤဝဲဒၣ်အမံၤ လၢ ဆၢမ့ၢ်အိၣ်ဃါအဂီၢ် ဘဲန့ၣ်သိးစံးလၢ ဆၢလိာ်ဝဲဒၣ်အမ့ၢ်လၢနီၢ်မၤရံန့ၣ် ခီဖျိလၢအၢဒီးအိၣ်ဝဲဒၣ်ဒီးအဂီၤအသးအိၣ်ဒီးတၢ်အစိၤန့ၣ် ခီဖျိလၢအခၢၣ်ဘၢလၢအၢဒီးမ့ၢ်အိၣ်ဖျ့ထီၣ်ဝဲဒၣ်အစိၤန့ၣ် လၢအသ့ဒီးဆၢလံာ်ဆံးလီၤမံၤအဖၢန့ၣ် ကပျိၤအိၣ်ဒီးအၢအၢဂီၢ်ဂီၢ် ကပျိၤလံာ်အီၣ်ငၢအိၣ်ဝဲဒီးဆၢမ့ၢ်လီသ့ၣ်လီၤဝါယၤအစိၤန့ၣ် လၢအသ့ဒီးန့ၣ်ဂၤလၢမ့မ့ၢ်အလီ မ့ၢ်အိၣ်အလီန့ၣ် အသ့ဒီးအဆၢအိၣ်ဆၢဆိးန့ၣ် လၢအိၣ်လၢၤဘၣ် အဆၢမ့ၢ်ဆၢလီလၢအိၣ်လၢၤဘၣ်အစိၤန့ၣ် အသ့ဒီးအီၣ်ဃုာ်ဝဲဒီးဆၢလီဆၢကျ့န့ၣ် လၢဘၢလၢၤဘၣ်အစိၤန့ၣ် ကပျိၤလၢအမ့ၢ်ဝဲဒီးအက့ၢ်ဝဲဒီးကပျိၤလၢအဒိၣ်အိၣ်ငၢဝဲဒီး ကပျိၤဂ့ၢ်မှံမ့ၢ်အလီ လံာ်ဒၣ်န့ၣ်အသ့ဒီးလၢ ဆနၣ်အီၣ်ဆၢအလီ ဆနၣ်မ့ၢ်အလီန့ၣ်စံးလၢ အစိၤန့ၣ် ဆၢလီဆၢကျ့လၢအသ့ဒီးအဂီၢ်လၢအိၣ်ဘၣ်အစိၤန့ၣ် အသ့ဒီးဘၢလံာ်မ့ၢ် ဘၢလံာ်အိၣ်ဝဲဒီးထိၣ်န့ၣ်ဒီး အမၢၢ် နီၢ်မၤရံန့ၣ် အိၣ်ဖျ့ထီၣ်ဝဲဒီးထိၣ် ဆနၣ်အီၣ်ဆၢအလီန့ၣ်စံးလၢ အစိၤန့ၣ်အပူၤခွဲးန့ၣ်အိၣ်ဖျ့ထီၣ်ဝဲဒၣ်လၢ ဆနၣ်အီၣ်ဆၢအလီန့ၣ်စံးလၢ ဆၢလၢကစၢ်ယ့ၣ်ၡူးခရံာ် လၢအဂ့ၢ်အိၣ်ဖျ့ထီၣ်ဝဲဒၣ်န့ၣ် အၢဒီးန့ၣ် လၢမ့ၢ်အိၣ်ဖျ့ထီၣ်လၢ ဒိၣ်ပူၤသဝီပူၤ လၢမ့ၢ်အိၣ်ဖျဲၣ်ထီၣ်ဝဲဒၣ်လၢကဘီကဃိၤအဆလီၤဆိဆိ လၢမ့ၢ်ဂ့ၢ်အိၣ်ဖျဲၣ်ထီၣ်ဝဲဒၣ်လၢကဘီကဃိၤအသိးအကျၢၤဘၣ်. မ့မ့ၢ်လၢခိၣ်နၢ်ဂ့ၢ်အိၣ်ဖျဲၣ်ထီၣ်ဝဲဒၣ်လၢ အဆလီၤန့ၣ် မ့ၢ်ဝဲဒၣ်လၢဆနၣ်အီဆၢအလီၤန့ၣ်စ့ၢ်လီၤ. ဘၢၣ်စနၣ်ကၠိလၢကစၢ်ယ့ၣ်ၡူးခရံာ် ဘၣ်ဂ့ၢ်အိၣ်ဖျဲၣ်ထီၣ်ဝဲဒၣ်လၢဆနၣ်အီဆၢအလီၤန့ၣ်လဲၣ်. အခူပယိၣ်န့ၣ်အုးဒီးန့ၣ် က့ဝဲဒၣ်ကစၢၢ်လၢဂၤလၢအဆါလီၤသး, က့ဝဲဒၣ်ကစၢၢ်လၢဂၤလၢအအ့ၣ်ဝဲဒၣ်ဂၢၢ်ဖျိးဂီၤခူဖူထီလီထီစဲး, က့ဝဲဒၣ်ကစၢၢ်လၢဂၤလၢအမၤဖီၣ်ဖျံးဝဲဒၣ်ဂၢၢ်ဖျိးဂီၤခူဖူအဆၢမၢ အဆၢဒံးဘၣ်ကိးဂၤဒဲး, ဂၢၢ်ဖျိးအၢမ့ၢ်ဂ့ၤ, ဂၢၢ်ဖျိးနးမ့ၢ်ဂ့ၤ, ဂၢၢ်ဖျိးဂံၢ်မ့ၢ်ဂ့ၤ, ဂၢၢ်ဖျိးလၢဂံၢ်ဘၢမ့ၢ်ဂ့ၤ, ဆံယဲၢ်မ့ၢ်ဂ့ၤ, သမၢမ့ၢ်ဂ့ၤ, အဖျ့မ့ၢ်ဂ့ၤ, ဂၢၢ်ဖျိးဆၢဒံးဘၣ်ဖူမ့ၢ်ဂ့ၤ, ဂၢၢ်ဖျိးကိးဂၤဒဲးန့ၣ် အုးဒီးထူလိဝဲဒီးထီလီထီစဲး လၢဂၢၢ်ဖျိးလၢအနီၢ်ယၢၤလီၤအသးဒီး ဂ့ၤထဲလၢအုးဒီးအိၣ်န့ၣ် အုးဒီးထူလိဝဲဒီး ကိးအဂၤဒဲးန့ၣ်စ့ၢ်လီၤ. အခူပယိၣ်န့ၣ်က့ဝဲဒၣ်ကစၢၢ်လၢအဆါလီၤသးလၢဂၤန့ၣ်လီၤ. လၢမ့ၢ်ကစၢၢ်လၢအအီကွံထီထိၣ်သးဘၣ်. အကၠိန့ၣ်အုးဒီး အဆၢဂ့ၢ်အိၣ်ဖျဲၣ်န့ၣ် အိၣ်ဖျဲၣ်ထီၣ်ဝဲဒၣ်လၢ ဆနၣ်အီဆၢအလီၤန့ၣ်စ့ၢ်လီၤ. အခူပယိၣ်န့ၣ်မ့ၢ်ဝဲဒၣ်လၢအုးဒီး မ့ၢ်ကစၢၢ်လၢအဆါလီၤသးလၢဂၤန့ၣ်စ့ၢ်လီၤ. စကွံာ်ဝဲဒၣ်လၢ ခီဘ့းသလ့ဃ့ၣ်လဘဲန့ၣ်အဖုၣ်န့ၣ် အိၣ်ဝဲဒၣ်ဒီးဂၢၢ်ဖျိးယူသူပူၤ, ဂၢၢ်ဖျိးယါသူပူၤ, အသ့ၣ်ဒၣ်န့ၣ် ယါသူန့ၣ် ဘၣ်လံာ်ယါဝဲဒၣ်လၢ ပျီဝဲလၢ မ့ၢ်လၢသိၣ်ကျၢၤဝဲလၢ ဒိၣ်အချီၣ် အကၠိန့ၣ်အသ့ၣ်ဒၣ်လံာ်ယူဝဲအသူလၢ ဒိၣ်အချီၣ်န့ၣ် လၢဖိဖီၣ်မၢကမၢနၢၤအခၢၣ်န့ၣ် မီၢ်ခူကလီး လၢဂ့ၤအ့ၣ်လၢကၠိန့ၣ် ဂ့ၢ်လီၤဝဲဒၣ်လၢ ဂၢၢ်ဖျိးယါသူဖူအကျၢၤန့ၣ် ဖီၣ်ဆံးၡိဘဲမၢဆဖီအသိး ဖီၣ်ဆံးၡိဘဲလၢာ်ဆဖီအသိးန့ၣ် အမ့ၢ်လၢဂၢၢ်ဖျိးယါသူဖူလၢကၠိန့ၣ် အသ့ၣ်ဒၣ်သးမ့ၢ်ဝဲဒီးဆဒူဒူဒီး အသ့ၣ်ဒၣ်ဝးထိဝဲဒီး ဒူဒူန့ၣ်စ့ၢ်လီၤ. အကၠိန့ၣ် မီၢ်ခူကလီးန့ၣ် လိၣ်န့ၢ်အသ့ၣ်ဒၣ်န့ၣ် သ့လၢလူၢ်ဘၢသးမ့ၢ်ဆၢဘၣ်. ခီဖျိလၢဂ့ၢ်ဂ့ၢ်အယိာ်န့ၣ် ဂ့ၢ်ဂ့ၢ်လိၣ်န့ၢ်ဝဲဒီးသ့လၢ စသးထူအစပရိး လၢဂၢၢ်ဖျိးကိးဂၤဒဲးအဂီၢ်လၢလန့ၣ်မုၢ်ထီၣ်ပယိာ်န့ၣ်လီၤ. လၢဂၢၢ်ဃိးဒၣ်ဝဲအတီၢ်ပူၤန့ၣ် ဂမနုၤလၢဂၤလၢအဂ့ၢ်အုခီၣ်အသ့ကဆၢလၢဂၤန့ၣ် ဂ့ၢ်အိၣ်ဖျဲၣ်ထီၣ်ဝဲဒၣ်လၢသ့ဂီၤလၢအမ့ၢ်ဝဲဒၣ်ကစၢၢ်ခရံာ်န့ၣ်စ့ၢ်လီၤ. ဂီၤမး မ့ၢ်ဖံးသ့ဆၢအုသးန့ၣ် မ့ၢ်ဝဲဒၣ်ပယိာ်သၢလၢ သ့မ့ၢ်ဒၢဝဲဒၣ်ဖူသၢလၢဂၤ ဘၢဆၢဘီဘၣ်ဝဲဒၣ်လၢစကၤယၤအိၣ် ဒီးမ့ၢ်နီၢ်အိၣ်ဝဲဒၣ်လၢ ဆနၣ်အီဆၢအလီၢ်န့ၣ်စ့ၢ်လီၤ. မီၢ်ခူကလီးန့ၣ် လိၣ်န့ၢ်ဝဲဒီးဂၢၢ်ဖျိးယါသူယိာ်န့ၣ်ဂီၤဒီး မီၢ်ခူကလီးကရးဘ့အ့လးန့ၣ် လၢအသိးအဂီၢ်ဖီလၢအဂၤလၢကၠိန့ၣ် ဂ့ၢ်လီၤကဒဲးလၢ အုးဒီးအိၣ်န့ၣ်အၢဂၤဒီး ဖီၣ်ဘဲလၢာ်ဆဖီအသိးဒီး စဲးထီၣ်အီၣ်အီဝဲဒီး ကဆၢယိာ်လၢမီၢ်ခူန့ၣ်စ့ၢ်လီၤ. အကၠိန့ၣ်ဂ့ၢ်အ့ၣ်မီၢ်ခူကလီးယိာ်န့ၣ် စဲးထီၣ်အီၣ်အီဒီးဝဲဒီးကဆၢယိာ်လၢမီၢ်ခူန့ၣ်ဂီၤန့ၣ်လီၤမၢဝဲဒီးန့ၣ်စ့ၢ်လီၤ. ဘၢဆၢန့ၣ်လၢ ကဆၢယိာ်ဖျၢလီၤမီၢ်ခူကလီး ဂ့ၢ်အ့ၣ်လၢမ့ၢ်ဂ့ၢ်လိၣ်ဝဲဒီး ဂၢၢ်ဖျိးယူသူန့ၣ်လဲၣ်. ခီဖျိလၢဂၢၢ်ဖျိးယူသူဖူန့ၣ်အသ့ဒီးန့ၣ် လၢမၢဝဲဒီးဆဒံးဘၣ်ဘၣ် လၢမၢဝဲဒီးဆအုးဆသီဘၣ် အိၣ်ဝဲဒၣ်လၢမ့ၢ်လၢသိၣ်ကျၢၤဒီးယူဝဲဒၣ်အသူဖူန့ၣ်လၢ အသ့ဒီးန့ၣ် လၢမၢအုးမၢသီဆၢဘၣ်ကၠိန့ၣ် ကဆၢယိာ်ဖျၢလီၤ မီၢ်ခူကလီးလၢမ့ၢ်ဂ့ၢ်လိၣ်ပျးဝဲဒီးစသးထူပရိးန့ၣ်လၢ ဆၢလၢဂၢၢ်ဖျိးသံယၢၢ်ဝဲဒီး ကစၢၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်အဆူၣ်ထါန့ၣ်မ့ၢ်ဝဲဒီးဂၢၢ်ဖျိးယါသူဖူန့ၣ်စ့ၢ်လီၤ. အန့ၣ်ထဲန့ၣ်ဂၢၢ်ဖျိးယါသူဖူယိာ်န့ၣ် မီၢ်ခူကလီးန့ၣ် ထဲးနီၤဝဲဒၣ်လၢမီၢ်ခူဝူၤဒီး အသ့ဒီး လၢကၠိန့ၣ်လိၣ်လီၤန့ၢ်သး အယိာ်န့ၣ်ဂမုၢ်လံၤယူဝဲဒီး ဆၢလၢ ကဆၢဂ့ၢ်ဒၣ်သံယၢၢ်ဂ့ၤလၢကၠိန့ၣ်စ့ၢ်လီၤ. အသ့ဒီးကိးထီၣ်န့ၢ်လိာ်သးဒီး အသ့ဒီးလံာ်ယူဝဲဒီး လံာ်အီၣ်ဃုာ်ယူဝဲဒီးလၢ ကစၢၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဝဲဒၣ်အလီၢ်န့ၣ် လၢအသ့ဒီးလံာ်အခၢၣ်န့ၣ် အသ့ဒီးလံာ်ဆိဝဲဒီးအသူ လၢအဘီလၢဂၤလၢတၢလၢဂၤလၢတၢဒီး လံာ်မၢဘါဝဲဒီးကစၢၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်န့ၣ်စ့ၢ်လီၤ. အသ့ဒီးလံာ်န့ၣ် လံာ်သ့ၣ်ဘၣ်လဲၣ်န့ၣ် အသ့ဒီးလံာ်အီၣ်ဃုာ်န့ၣ် ခီဖျိလၢကဆၢယိာ်န့ၣ် အီၣ်တၢ်လီၤဝဲဃး ဆှၢလီၤဖျါလၢ မတၤန့ၢ်ဝဲဒီးကစၢၢ်ခရံာ်အိၣ်ဖျဲၣ်အလီၢ် ထိၣ်နၢထိၣ်နၢန့ၣ် ကဆၢယိာ်န့ၣ် အီၣ်တၢ်လီၤဝဲဒီး အီၣ်ကွံလီၤဝဲဒီး ဆှၢလီၤဖျါန့ၣ် ဆှၢလီၤဖျါန့ၣ် ဖီၣ်ဝဲဒီးလၢ ကစၢၢ်ခရံာ်အိၣ်ဖျဲၣ်ထီၣ်န့ၣ် အလီၢ်န့ၣ် အခုၣ်ဒီးန့ၣ်ဃဲဒီး ခီဖျိလၢဆှၢလီၤဖျါန့ၣ် ဖီၣ်ဝဲဒီးထိၣ်ဒီးကစၢၢ်ခရံာ်အိၣ်ဖျဲၣ်အလီၢ်န့ၣ်ဒီး ဂၢၢ်ဖျိးယၤသူဖိလၢကၠိန့ၣ် ယူဝဲဒီးရှဲလၢဖျါန့ၣ်ဒီး လံာ်ဖိဝဲဒီး ရှဲလၢဖျါန့ၣ် အခါန့ၣ်ဒီး အသ့ဒီးလံာ်ဒၢဝဲဒီး ကစၢၢ်ခရံာ်အိၣ်ဖျ့ဝဲဒီးအလီၢ်ထိးန့ၣ်ဟံၣ်လၢ အကၠိန့ၣ် အသ့ဒီးလံာ်ထိးန့ၣ်ဒီး မၤဘါလီၤဝဲဒီး ကစၢၢ်ခရံာ်လၢသူပူၤန့ၣ်ဟံၣ်လီၤ. ထိးလၢအသ့ဒီးမၤဘါလီၤဝဲဒီးကစၢၢ်ခရံာ်လၢသူဝိၣ် အသ့ဒီးဒၢဝဲဒီးကစၢၢ်ခရံာ်ဝိၣ်ဒီး အသ့ဒီးဃ့ဒီးစသးထိးအကၠိန့ၣ် အသ့ဒီးဂ့ၤထၢၣ်ဝဲဒီးလၢအဆိအိၣ်ဆိးဆိးအလီၢ်န့ၣ်ဒီး အသ့ဒီးစဲလူၤဝဲဒီးစသးထိးအပရၢလၢအမ့ၢ်ဝဲဒီး ကစၢၢ်ခရံာ် ဂ့ၤအိၣ်ဖျ့ထီၣ်ဝဲဒၣ်လၢဂီၤခူချီၣ် လၢဂၢၢ်ဃၢၤဒၤဝံးအဒိၣ်အသဝီပူၤန့ၣ်ဟံၣ်လီၤ. အကၠိန့ၣ် ကမန့ၢ်လၢအဆိဝဲဒီးစသးထိးပရၢအဆူၣ်ထးလၢဒိန့ၣ်မ့ၢ်ဝဲဒီးဂၢၢ်ဖျိးယၤသူဖိန့ၣ်ဟံၣ်လီၤ. အနထံန့ၣ် ကစၢၢ်ခရံာ်န့ၣ် အိၣ်ဖျ့ထီၣ်ဘၣ်ဝဲဒၣ်လၢနွံဒီး ကိးန့ၢ်ဝဲဒၣ်အဖိခွါအမံၤလၢယ့ၣ်ၡူးန့ၣ်ဟံၣ်လီၤ. အနၢဝိၣ်န့ၣ် စကွံာ်အသးလၢ ဂၢၢ်ဖျိးအိၣ်ဒၣ်လၢဝ့ၢ်ဒၣ်, ဂၢၢ်ဖျိးလၢဝ့ၢ်န့ၣ် အသ့ဒီးအိၣ်ဝဲဒၣ်လၢခီမုၢ်ထီၣ်ယိာ်, ဂၢၢ်ဖျိးလၢဝ့ၢ်န့ၣ် အက့ဝဲဒီးဂၢၢ်ဖျိးလၢအဒူအထိၣ်က့ဝဲဒီးကဘီဂၢၢ်ဃၢၤ, အကၠိန့ၣ် အသ့ဒီးနကိးနံၤဒဲးန့ၣ် အသ့ဒီးယူဝဲဒီးမုၢ်, ယူဝဲဒီးရှဲ, ဒွးဝဲဒီးဆၢ ဒွးဘၢဆၣ်လၢ ရှဲလၢခိကၤ လၢမီၤခူလၢခိကၤ, အကၠိန့ၣ် အသ့ဒီးဒၢဝဲဒီးရှဲလီၤဆီၣ်လၢဖျါလၢအဖီၣ်ဝဲဒီးလၢ ခီလၢကစၢၢ်ဂ့ၢ်အိၣ်ဖျ့ထီၣ်ဝဲဒၣ်အလီၢ်ယၤကၠိန့ၣ်, ဂၢၢ်ဖျိးက့ဒူက့ထိၣ်လ့ဂၤန့ၣ် စကူးဝဲဒီးလၢအသ့န့ၣ်က့ဝဲဒီးဂၢၢ်ဖျိးမီၤကီး, ဂၢၢ်ဖျိးမီၤကီးန့ၣ်က့ဝဲဒီးဂၢၢ်ဖျိးက့ဒူက့ထိၣ်က့ဝဲဒီးကဘီဂၢၢ်ဃၢၤအကၠိန့ၣ် အသ့ဒီးလ့ဂၤန့ၣ် အီကွံကိးအသးဒီး ဂ့ၢ်အီဃုာ်ဝဲဒီးကစၢၢ်ခရံာ်အဆိအိၣ်ဖျ့န့ၣ်ဟံၣ်လီၤ. အသ့ဒီးဂ့ၢ်အီဃုာ်ဝဲဒီးကစၢၢ်ခရံာ်အဆိအိၣ်ဖျ့န့ၣ် အသ့ဒီးအဆၢလံာ်အဆၢထဲးန့ၣ် အသ့ဒီး ဘၢယူဝဲဒီးခိၣ်လဲၣ်န့ၣ် အသ့ဒီးဘၢယူဝဲဒီး ရှဲလၢဖျါလၢကစၢၢ်ယွၤ အီတဲာ်လီၤဝဲဒီးကစၢၢ်ယွၤအီကွံလီၤဝဲလၢမတၤန့ၢ်ဝဲဒီးဖုးသးန့ၣ်ဟံၣ်လီၤ. အကၠိန့ၣ် အသ့ဒီး အဆၢဂ့ၢ်အဖုးန့ၣ် ယူဝဲဒီးရှဲလၢဖျါန့ၣ်ဒီး ဖိဝဲဒီးရှဲလၢဖျါန့ၣ်အခါ ရှဲလၢဖျါန့ၣ်သီၣ်ဝဲဒီးအသ့ဒီးအဆၢလံာ်အဆၢထဲး ထိးဝဲဒၣ်လၢကစၢၢ်ယ့ၣ်ၡူးခရံာ်အိၣ်ဖျ့ထီၣ်ဝဲဒၣ်အလီၢ်လၢ ဆနၣ်အီအဆၢအလီၢ်န့ၣ်ဟံၣ်လီၤ. အကၠိန့ၣ် အသ့ဒီး လ့ဂၤန့ၣ်ဂ့ၢ်ဝဲဒၣ်အခၢၣ်န့ၣ် လၢအဂ့ၢ်ဝဲဒၣ်လၢဖုးသးအခၢၣ်န့ၣ် အသ့ဒီးလ့ဂၤန့ၣ် အိၣ်လၢဆိဝဲလၢဂၤ, အိၣ်လၢဆိဝဲလၢဂၤန့ၣ် အကၠိန့ၣ် ထဲးကဒွဲၣ်လၢအဆိအိၣ်ဆိးဆိးအလီၢ်, အမ့ၢ်လၢအိၣ်လီၤထီၣ်ဝဲဒီးသၢဂၤန့ၣ် အသ့ဒီး ဂ့ၢ်ဝဲဒီး ထိးလၢအထိးဝဲဒၣ်လၢကစၢၢ်ခရံာ်အိၣ်ဖျ့ထီၣ်ဝဲဒၣ်အလီၢ်န့ၣ်ဟံၣ်လီၤ. ထိးလၢအသ့ဒီးဂ့ၢ်ထိးဝဲဒၣ်လၢကစၢၢ်ခရံာ်အိၣ်ဖျ့အလီၢ်န့ၣ်ဒီး အသ့ဒီးန့ၣ် မၤသံဘၣ်လဲၣ်န့ၣ် အသ့ဒီးချံးလီၤ ထိးလီၤဂံၢ်ဘၢစ့ဒီးဘၢထီၣ်ဝဲဒီး ကစၢၢ်ခရံာ်ဝိၣ်ဒီး အသ့ဒီး စဲးထီၣ်အီၣ်အီထီၣ်ဝဲဒီးကစၢၢ်ယွၤဝိၣ်, အသ့ဒီးမၤဘီမၤထီဝဲဒီးကစၢၢ်ယွၤလၢထိၣ် လၢမနံးလၢစလိဒူဃံဒူန့ၣ်ဟံၣ်လီၤ. အကၠိန့ၣ် အသ့ဒီးမၤဘီမၤထီဝဲဒီး အသ့ဒီးထဲးဝဲဒၣ်လၢအဆိအိၣ်ဆိးဆိးဂၤလၢအလီၢ်လၢဂၤလၢအလီၢ်န့ၣ်ဟံၣ်လီၤ. လၢချါလၢဂၢၢ်ဖျိးမီၤကီးသၢဂၤန့ၣ် ဂ့ၢ်ထိးန့ၣ်လၢကစၢၢ်ခရံာ်အိၣ်ဖျ့ထီၣ်အလီၢ်လၢ ဒိၣ်ဘ့းသလ့ဃ့ၣ်အလီၢ်ဒၣ်ဘၢန့ၣ် အသ့ဒီးန့ၣ်ဂ့ၢ်ထိးဆူၣ်ဝဲဒီးလၢဂၢၢ်ဃၢၤဖးဒူအအိၣ်, အသ့ဒီးဂ့ၢ်ထိးဆူၣ်ဝဲဒီးလၢဂၢၢ်ဃၢၤဖးရိၣ်အအိၣ်န့ၣ်အကၠိန့ၣ် ဂ့ၢ်အီကၠးဝဲဒီးဆၢဂၤဆၢကၠိလၢ အသ့ဒီးဒွးဝဲဒီးဆၢဒွးလၢအဂ့ၢ်ထီၣ်ဝဲဒီးလၢ ကဆၢဂ့ၢ်အိၣ်ဖျ့ထီၣ်ဝဲဒီးလၢအသီၣ်လၢဂၤန့ၣ် မ့ၢ်အအိၣ်ခိၣ်လဲၣ် အသ့ဒီးဒွးန့ၣ် ဂ့ၢ်ထီၣ်ဝဲဒီးကလးန့ၣ်အကၠိန့ၣ် အသ့ဒီးဂ့ၢ်အီဃုာ် န့ၣ်ဟံၣ်လၢ လိၤန့ၢ်ဝဲဒီး ဂၢၢ်ဃၢၤဖးရိၣ်န့ၣ်ဘဲန့ၣ်သိး, အကၠိန့ၣ်ဂၢၢ်ဃၢၤဖးရိၣ်န့ၣ်လၢဆၢ မၤယုၢ်မၤယၢၢ်အဖုးန့ၣ် အီမၢ်ဝဲဒီး အီကၠးဝဲဒီးအထံးအဖျ့လၢအဟိယဲသံဒွးယဲသံယိာ်န့ၣ်, အထံးအဖျ့လၢအဟိယဲသံဒွးယဲသံယိာ်န့ၣ် ဟိဝဲဒီးတဲတဲဒီး အဆၢဒွးန့ၣ်ဂ့ၢ်ထီၣ်ဝဲဒီးလၢမ့ၢ်ဃီၣ်ဘဲသိးဒီး ဂၢၢ်ဖျိးမီၤကီးသၢဂၤယိာ်အဆၢဒွးန့ၣ်လီၤ. အကၠိန့ၣ်ဂၢၢ်ဃၢၤဖးရိၣ်န့ၣ် လိၤန့ၢ်ဂၢၢ်ဖျိးမီၤကီးန့ၣ် လံာ်လံာ်အီဃုာ်ဂၢၢ်ဖျိးဖုသၢလၢဂၤယိာ်, သ့လံာ်အထိး သ့အလံာ်ဒၢန့ၣ် သ့ဂ့ၢ်ထဲးလိာ်ဘၢယိာ်, သ့ဂ့ၢ်ထဲးလိာ်ဘၢယိာ်အဂီၢ်န့ၣ် ယၢၤလၢနီၢ်သ့န့ၣ် ယမ့ၢ်လံာ်ဘၢထီၣ်ဝဲဒီးန့ၣ်ဟံၣ်လီၤ. အနထံန့ၣ်ဆၢကွံာ်ဝဲဒီးအမ့ၢ်လၢဂၢၢ်ဃၢၤဖးရိၣ်န့ၣ် ခီဖျိလၢအဒီးန့ၣ်အိၣ်ဃ့ၢ်ဝဲဒီးဆၢသးအါ အိၣ်ဃ့ၢ်ဝဲဒီးဆၢဆိကမိၣ်, ခီဖျိလၢအဒီးယအဒီးက့ဂၢၢ်ဃၢၤယၤကၠိန့ၣ်, ဂၢၢ်ဃၢၤလၢအသီၣ်လၢဂၤမ့ၢ်ဂ့ၢ်အိၣ်ဖျ့အီၤဒီးမ့ၢ်က့ဂၢၢ်ဃၢၤလၢ အဒီးလီၤန့ၣ်သံအ့အကၠိန့ၣ် အဒီးအိၣ်ဒီးဆၢသးခူသးဂီၤဒူဒူမးမးန့ၣ် ထံဖုကီၢ်ဖုအဂၤန့ၣ် ဘၢအိၣ်ဝဲဒီးဆၢသးခူသးဂီၤန့ၣ်ဟံၣ်လီၤ. ထိးလၢ ဂီၤဖျိမီၢ်ကီးသၢဂၤန့ၣ် လံာ်တၢကဆၢယွၤအဂီၢ်န့ၣ် လၢအသ့ဒီးအဆမ့ၣ်အဖၢၣ်န့ၣ် မီၤခူကလီးန့ၣ် တၢ်မ့ၢ်မၤသ့ဒၣ်လၢ သ့လၢဘၢထံးကဒၢးလၢ ဂီၤဃုဖးရိၤအအိၣ်လၢဂ့ၤ, သ့ဘၢထံးကဒၢးလၢဖုးသးလၢအဂၢၢ်လၢဘိလီၤ. အကၠိန့ၣ်ဆဖီၣ်ထီၣ်ဒီးဂီၤဖျိမီၢ်ကီးသၢဂၤန့ၣ် သ့ဒီးထံးဒီးဖုးသးလၢအဂၢၢ်လၢဘိန့ၣ်လီၤ. လၢထံးကဒၢးလၢ ဂီၤဃုဖးရိၤအအိၣ်ဘၣ်. အထံးကဒၢးလၢဂီၤဃုဖးရိၤအအိၣ်န့ၣ် ဂီၤဃုဖးရိၤမ့ၢ်မၤရှီမၤယါသ့ဒၣ်ကၠိန့ၣ် မီၤခူကလီးန့ၣ်သံယၢၣ် ကဆၢယွၤန့ၣ်သံယၢၣ်အကၠိန့ၣ် တၢ်မ့ၢ်မၤဝဲဒီးဂီၤဖျိသၢဂၤယဲလၢ ထံးကဒၢးလၢဖုးသးအဂၢၢ်လၢဘိန့ၣ်စ့ၢ်လီၤ. အကၠိန့ၣ်ခီဖျိလၢဂီၤဖျိမီၢ်ကီးသၢဂၤယဲလၢထံးကဒၢးဝဲဒၣ်လၢ ဂီၤဃုဖးရိၤအအိၣ်လၢၤဘၣ်အကၠိန့ၣ် သံယၢၣ်ဝဲဒၣ်လၢ ဂီၤဖျိမီၢ်ကီးသၢဂၤယဲ အီလိာ်န့ၢ်ဝဲဒီးဂီၤဃုဖးရိၤအကၠိန့ၣ် ဂီၤဃုဖးရိၤန့ၣ် သးဒူသးဖျိးဝဲဒီး ဒူဒူထိၣ်ထိၣ်ဒီးန့ၢ်လီၤဝဲဒီး ဖံးလီၤဝဲဒီး ဆလိလၢအခံအဆၢလၢကၠိန့ၣ် ဃ့ဒီးဂီၤဖျိဖူသၢလၢအအိၣ်ဖျ့အီၤလၢ န့ၣ်နံဒီးဆူအဖီလာ်န့ၣ် ဘၢဆၢဒူသ့ၣ်မၤသ့ၣ်ဝဲဒီးကိးအဂၤဒဲးလီၤ. အကၠိန့ၣ်အခၢၣ်န့ၣ် ထံးခီထၢဘၣ်ယဲၢ်န့ၣ် အိၣ်ဝဲဒီးန့ၣ် ဆၢဂီၤဆၢယၢၤန့ၣ်လီၤ. ဆၢလၢကစၢၢ်ခရံာ်အိၣ်ဖျဲၣ်ထီၣ်အဆၣ်အထိအခၢၣ်န့ၣ် ဆၢသးထိအိၣ်, ဆၢသးဃံးအိၣ်, ဆၢဂီၤဆၢယၢၤအိၣ်, ဆၢအိၣ်ဃ့ဒီးဆၢဆိကမိၣ်ဆၢသးဘၣ်ထဲးအိၣ်န့ၣ်စ့ၢ်လီၤ. အမ့ၢ်လၢကစၢၢ်ခရံာ်ဒီးအဖၢ ဒီးအမူ န့ၣ် ကလီးတၢ်မ့ၢ်မၤအီၤ ကစၢၢ်ယွၤတၢ်မ့ၢ်မၤအီၤလၢအသ့ဒီး ဘၢကၠဲဝဲဒၣ်ဖုးသးလၢအဂၢၢ်လၢဘိလီၤ. ခီဖျိလၢအအိၣ်ဝဲဒီးထိထံးခီလၢဘၣ်ယၤအဖၢန့ၣ်, အအိၣ်ဝဲဒီးထိဆလီလၢဘၣ်ယၤအဖၢန့ၣ်, ဆၢဂ့ၢ်အီၣ်ဃုာ်ဒူသ့ၣ်ဝဲဒီးဖူသၢန့ၣ် ဆၢမ့ၢ်ဂ့ၢ်ဒၢဝဲဒီးအသ့ဒီးအကၠိန့ၣ်, ကစၢၢ်ယွၤန့ၣ်တၢ်လီၤဝဲဒီးဆၢမ့ၢ်မၤလၢအဖၢအအိၣ်ဒီးအဖၢန့ၣ် ဘၢကိးထီၣ်န့ၢ်ဝဲဒီးအမၢဒီးအဖိခွါန့ၣ်ဒီး ဘၢကၠဲဝဲဒၣ်လၢဆလီအဂၢၢ်လၢဆီ, ထိလၢဂီၤဃုဖးရိၤန့ၣ်သ့ၣ်ဝဲဝဲဒီးလၢကၠိမး, အသ့ဒီးဂ့ၢ်ထဲးဝဲဒၣ်လၢ အဒိၣ်အသဝီ လၢကစၢၢ်ခရံာ်အိၣ်ဖျဲၣ်အဒိၣ်သဝီန့ၣ် ဘၣ်သံဝဲဒီးန့ၣ်စ့ၢ်လီၤ. ဘၢဆဲးလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဝဲဒီးန့ၣ် ဂ့ၢ်က့ၤထီၣ်ဝဲဒၣ်အသးဘဲန့ၣ်အသိးလီၤ. အယိာ်န့ၣ် ယမ့ၢ်လံာ်ကတၢၢ်ဝဲဒၣ်လၢ ကစၢၢ်ခရံာ်အတခိၣ် လၢအမံၤမ့ၢ်ဝဲဒၣ်စီၤယိၤဟၣ်န့ၣ်လီၤ. ဆၢလၢစီၤယိၤဟၣ်န့ၣ်အုးဒီးန့ၣ်အိၣ်ဖျဲၣ်ထီၣ် ဆူန့ၣ်ဒၣ်ကစၢၢ်ခရံာ်ဒၣ်, ဆၢလၢစီၤယိၤဟၣ်န့ၣ်အုးဒီးန့ၣ် အစဖဲးစမၢၣ်န့ၣ်သံဘၣ်လဲၣ်န့ၣ်အုးဒီးန့ၣ်, အစဖဲးစမၢၣ်န့ၣ်အုးဒီးဂ့ၢ်လိာ်ဆူၣ်ဝဲဒီး ဘၢဆဲးလၢဂီၤဖျိကိးဂၤဒဲးန့ၣ် ဘၢန့ၢ်ကစၢၢ်ယွၤ ဘၢဂ့ၢ်ထဲး နီၣ်ယၢလၢအသးဒီးဂ့ၢ်ဒိးဘျၢထံးန့ၣ်စ့ၢ်လီၤ. အကၠိန့ၣ် စီၤယိၤဟၣ်န့ၣ် အစဖဲးစမၢၣ်န့ၣ်အုးဒီးန့ၣ် က့ၤဝဲဒီးကမန့ၢ်လၢအဂ့ၢ်မၢလိာ်အဆၢ ဂ့ၢ်မၢဃုာ်အဆၢ, ဖုးသးလၢအလီၤဆီန့ၣ်အုးဒီးဂ့ၢ်မၢဃုာ်အ ဖုးသးလၢအကဲန့ၣ်အုးဒီးဂ့ၢ်မၢလိာ်အ, ဆၢလၢစီၤယိၤဟၣ်န့ၣ် အစဖဲးစမၢၣ်န့ၣ်အုးဒီးဂ့ၢ်မၢလိာ်အ အုးဒီးဂ့ၢ်မၢဘၢအဆၢန့ၣ်စ့ၢ်လီၤ. ဝဲမးအုးဒီးဂ့ၢ်ဒိးဘျၢအဘၢဆဲးလၢ ဂီၤဖျိလၢအဂ့ၢ်ထဲးနီၣ်ယၢလၢအသး ဒီးဂ့ၢ်ထဲးအုးလၢအဆၢမၢလၢအမၢမၢန့ၣ်ဒီး အုးဒီးဒိးဘျၢဝဲဒၣ်လၢ ဆၢနီၣ်ယၢလၢအသးအဆၢဒိးဘျၢထံးန့ၣ်စ့ၢ်လီၤ. စီၤယိၤဟၣ်န့ၣ် အစဖဲးစမၢၣ် က့ၤထီၣ်ဝဲဒၣ်ဘဲန့ၣ်အသိးလီၤ. ထိလၢခဲအံၤန့ၣ် စီၤယိၤဟၣ်န့ၣ် ဆၢဒၣ်နါလီၤဝဲဒၣ်လၢထီၣ်ဘၢ ဒီးဆၢမၢၣ်သ့ၣ်ဝဲဒီးအုးန့ၣ်စ့ၢ်လီၤ. လၢချါလၢစီၤယိၤဟၣ်သ့ၣ်ဒၣ်ဘၢခၢၣ်န့ၣ် အုးဒီးလူၤဝဲဒၣ်စချဲးအိၣ်ဝဲဒီးဘဲယိၤသိးလီၤ. လူၤဝဲဒီးအုးဒီးယအုးဒီးလၢမ့ၢ်ဝဲဒီးကဆၢဝဲ လၢနီၣ်သ့န့ၣ် ဂီၤဖျိလၢမ့ၢ်ဂ့ၢ်လၢယလီၤခဲလၢာ်ဂၤန့ၣ် ဒူန့ၢ်ယၤ ထိၣ်န့ၢ်ယၤအစိအမီၤ အိၣ်ဂံၢ်ဒူအၢန့ၢ်ယၤဒၣ်, ယုာ်ဒီးယိာ် ယဒိးဘျၢသ့လၢထံၣ်လၢ အမ့ၢ်ကဆၢလၢအဂ့ၢ်လၢခဲလၢာ်ဂၤယိာ်န့ၣ် မ့ၢ်ဒိးဘျၢသ့လၢသးဆၣ်ဃံဒီးမံန့ၣ်စ့ၢ်လီၤ. ထိၣ်ဒဲလဲလၢကဆၢလၢာ်ဂၤယိာ်န့ၣ် အုးဒီးမ့ၢ်ဆိဝဲဒီး အခီဖးလၢနီၣ်သ့န့ၣ် အုးဒီးထဲးတီၢ်ဖူလၢအုးဒီးမ့ၢ်ဆိဝဲဒီးကဆၢလၢာ်ဂၤယိာ်အခီဖးအံၤ အစိၤန့ၣ်ကဆၢလၢာ်ဂၤယိာ်န့ၣ် ဒူန့ၢ်အုး ထိၣ်န့ၢ်အုးန့ၣ်စ့ၢ်လီၤ. အစိၤန့ၣ်ဂၤအလိၤလၢအဖုန့ၣ် ဂၤအလိၤလၢအဆိကွံာ်အသး ထိၣ်လီၤထိၣ်ဆဲးန့ၣ် ဂလိၤ ထုးန့ၢ်ထုးနၢၤယိာ်န့ၣ် ထးနီၣ်ဆိလၢအံၤ အစိၤန့ၣ်ဂမ့ၢ်လိၤလၢအဖုန့ၣ်စ့ၢ်လီၤ. ကဆၢခရံာ်န့ၣ်အုးဒီး ဂ့ၢ်ထဲးအိၣ်လၢအတဝီပူၤလၢအအိၣ်ဖျဲၣ်ဒီးလီၤန့ၣ်ဂိၢ်နီၤ အုးဒီးဒူထီၣ် ဒူထီၣ်န့ၣ်အသးအိၣ်ဝဲဒီးအနံၣ် 30 န့ၣ် အုးဒီးလံာ်ဒိးဘျၢအသးလၢ စီၤယိၤဟၣ်အစိဖုလၢထံၣ်န့ၣ်စ့ၢ်လီၤ. ထိၣ်လၢအုးဒီးဒိးဘျၢအသးလၢစီၤယိၤဟၣ်အစိဖုလၢထံၣ်န့ၣ်ဂိၢ်န့ၣ် ဆၢကွံာ်အသးလၢသးစၢ်ဃံန့ၣ် အဂ့ၢ်လီၤဝဲဒၣ်လၢမီၤခူ, ဂ့ၢ်လီၤဝဲဒၣ်လၢကစၢၢ်ခရံာ်အလိၤန့ၣ်ဒီး ဂ့ၢ်လီၤဖျိဝဲဒီးဘဲသိးဒီးထူလွံၢ်န့ၣ်စံးလၢ ဝဲမးဆၢလိဂ့ၢ်သိၣ်ထီၣ်ဝဲဒၣ်လၢမီၤခူန့ၣ်, အယိာ်န့ၣ် မ့ၢ်ဝဲဒီးဖုခွဲးလၢဂၤလၢယဘၢသးန့ၣ်စံးလၢ ဆၢလိန့ၣ်ဂ့ၢ်လီၤသိၣ်ဝဲဒၣ်လၢမီၤခူန့ၣ် ကလါန့ၣ်စံးလၢ လၢကစၢၢ်ခရံာ်ဒိးဘျုးထံးလၢ စီၤယိၤဟၣ်အကၠိဖုးန့ၣ်စံးလၢ ဘၢဆၢန့ၣ်လၢကစၢၢ်ခရံာ်န့ၣ် ဘၢဒိးဘျုးထံးလဲၣ်န့ၣ် အခီပညီန့ၣ် ကစၢၢ်ခရံာ်န့ၣ် မၢဂၢၤဝဲဒီးဂၢၢ်, မၢပျးဝဲဒီးဂၢၢ်, ဒၣ်န့ၢ်ဝဲဒီးဂၢၢ်, ဆၢလၢ ဆၢဘျုးထံးန့ၣ် ဘၢဘျုးလီၤသးလၢထံးကျိဖုးထၢဂၢၢ် လၢထံးကျၢၤထၢဂၢၢ် လၢအမ့ၢ်နီၢ်ခိ, အခီပညီန့ၣ် ဆၢလၢကဒိးဘျုးထံးန့ၣ် ကသံၣ်ဃာ်, ကမၣ်ဃာ်ဒီးကစၢၢ်ယွၤ, ဒီးကစၢၢ်ခရံာ်, ကသ့ၣ်ညါဘၣ်ကစၢၢ်ဒံးဘၣ်ထီလီၤထီစဲး, အကၠိန့ၣ် ကဖျိးခရံာ်ဖိလၢ အန့ၢ်ကစၢၢ်ယွၤ, န့ၢ်ကစၢၢ်ခရံာ်န့ၣ် အသ့ဒီးဒိးဘျုးထံးကလါန့ၣ် ကိးအဂီၤဒဲးစံးလၢ ထုးလၢကဒိးဘျုးထံးဝီယၤ, ဒီးကန့ၢ်ဘၣ်သးစၢ်ဃံယၤ, အမ့ၢ်လၢဂ့ၤဒီးဂီၤခိၣ်ဖိယန့ၣ် ကဖျိးဒိးဘျုးဂ့ၤန့ၣ် ကဖျိးယၢၤဒၣ်ဝဲဒီး ဖၢကဆၢ, ဖူကဆၢ, သးစၢ်ဃံကဆၢ, အကၠိန့ၣ် ကဒိးဘျုးလီၤထံးပျူၤ, ဝဲန့ၣ်ကန့ၢ်ဘၣ်သးစၢ်ဃံအကၠိန့ၣ်, လါနီၣ်သံန့ၣ် ကန့ၢ်ဘၣ်သးစၢ်ဃံယၤ လါနီၣ်သံန့ၣ် ဘဲသိးဒီးကမ့ၢ်အိၣ်ဒီးဆၢကၠိဆိကမိၣ်ဒူန့ၢ်အနၢထိန့ၢ်အနၢန့ၣ် ကစၢၢ်ခရံာ်န့ၣ်မၢဂၢၤဂ့ၤသံဘၣ်လဲၣ်န့ၣ်, ကစၢၢ်ခရံာ်န့ၣ် အၢၣ်ဒီးဒိးဘျုးထံးဝီဒီး အၢၣ်ဒီးလံာ်ဝဲဒၣ်လၢ ဆၢကျၢၤလၢမ့ၢ်လၢသိၣ်ကျၢၤန့ၣ် အၢၣ်ဒီးလံာ် ဆိးသီၣ်ဘၢၣ်စူဖၢ, ဆိးသီၣ်ဘၢၣ်စူဖၢလၢ ဆၢကျၢၤန့ၣ် အၢၣ်ဒီးလၢအီဝဲ ဆၢအီဆိအိၣ်ဝဲ အနံၤ 40 အနၢၤ 40 အၢၣ်ဒီးအီဆနၢမဲာ် အိၣ်ဆနၢမဲာ် အၢၣ်ဒီးလံာ်ဆိးသီၣ်ဝဲကလါန့ၣ်, ဘဲသိးကမ့ၢ်န့ၢ်ဝဲသးစၢ်ဃံအဆၢကၠိဆိကမိၣ်ထိၣ်ထိၣ် ထုးန့ၢ်လဲၣ်လၢဂ နီၣ်ကၠၢဆအိၣ်ဆနၢလၢအအိၣ်လၢကမနံၤအလိၤသံနံၤန့ၣ်, ကစၢၢ်ယွၤမၢဂၢၤဂ့ၤလၢ ကဒိးဘျုးထံးဝီ ကဘၢ အီကွံာ်စၢ်ဃံသး, အီကွံာ်စၢ်ဃံသး အီနီၢ်မဲာ်ဂ့ၤ အိၣ်နီၢ်မဲာ်ဂ့ၤ အနံၤ 40 အနၢၤ 40 ဘဲန့ၣ်သိးစံးလၢ ကၠိန့ၣ်ကစၢၢ်ခရံာ်လိာ်ဝဲဒီး ဆၢလၢဆၢနီၣ်ကစၢၢ်သံဆၢနီၣ်ထီၣ်ဝဲ ဆၢအၢဆၢသီၣ်လၢအအိၣ်လၢကမနံၤအလိၤသံန့ၣ် ဂ့ၢ်ခီဖျိအသးလၢ ကအီကွံာ်စၢ်ဃံသး ကဒုးဆၢအီဘၢၣ်စူဖၢယွၤန့ၣ်စံးလၢ အကၠိန့ၣ်ကစၢၢ်ယွၤန့ၣ် မၢဂၢၤဂ့ၤဘဲန့ၣ်သိး လါနီၣ်သံန့ၣ် လၢမ့ၢ်လၢဆၢအီမၢ်ဆိဝဲ နအမၢသံလၢမၢဝဲသံ နအမၢကြီန့ၣ် ဘၢသ့ၣ်သ့ၣ်နသံဝဲသံ နလၢအီဝဲယဲလၢလၢ ဘၢန့ၣ်ဘၢသ့ၣ်နသံကြီသံ ဘၢသ့ၣ်သ့ၣ်နထိနံ အကၠိန့ၣ်လၢမ့ၢ်ဆၢအီမၢ်ဆိဝဲ လၢနသးလဲၣ် အနၢ်ခိၣ်န့ၣ် မ့ၢ်ဒၣ်လၢကစၢၢ်ယွၤမၢပျးဝဲဒၣ်အဒိၣ်အထံးကလါန့ၣ်တၢ်လၢ ကဖျိးဘျုးထံးသံပီၣ်လဲၣ်အဂၤန့ၣ် ကစၢၢ်ယွၤန့ၣ်မၢပျးဒီး ဝဲမးဘဲသိးဒီးကဖျိးမနံၤအၢအီဆၢကၠိဆိကမိၣ် ဂ့ၤအနၢ်ဒၣ်အၢန့ၢ်အနၢ်န့ၣ် ကစၢၢ်ယွၤဒုးပျးဝဲဒၣ်ဆၢအီဆိအိၣ် အီကွံာ်စၢ်ဃံသး ဘၢၣ်စူဖၢယွၤ ကစၢၢ်ယွၤမၢပျးဝဲဒၣ်ဘဲန့ၣ်သိး အကၠိန့ၣ်ဂၤလိၤလၢအဖျ့န့ၣ် ကစၢၢ်ခရံာ်န့ၣ်ဒိးဘျုးထံး ခၢၣ်န့ၣ်အသးအိၣ်ဝဲဒၣ်အနံၣ် 30 အမ့ၢ်လၢ ဝဲဒၣ်မၢဝဲဒၣ်ဆၢဖးဆၢမၢ ကၠဲဆိဝဲဒၣ်ဆၢသးထိဘရၣ် ကၠဲလိာ်ဝဲဒၣ် ကဖျိးဂီၤခူဖူလၢ နိၣ်ယၢလီၤအသး မီၤခူအဘီအမုၢ်န့ၣ်ဘီထီၣ်ယီၤ နိၣ်ယၢလီၤအသး န့ၣ်ကစၢၢ်လၢအတဲာ်လီၤမီၤခူဂီၤခူယိာ် ဂ့ၢ်ထဲလၢအအိၣ် ကဖျိးလၢအန့ၣ်ဖူခွဲးန့ၣ် ကဖျိးလၢအန့ၣ်ယုာ်န့ၣ် ဘဲသိးဒီးအန့ၣ်ဖၢလၢ ကဖျိးလၢအန့ၣ်သးစၢ်ဃံန့ၣ် ဘဲသိးဒီးအန့ၣ်ဖူခွဲးလၢ ကဖျိးလၢအန့ၣ်ဖၢန့ၣ် ဘဲသိးဒီးအန့ၣ်ဖူခွဲးလၢ အကၠိန့ၣ် ကစၢၢ်သုးဂီၤန့ၣ်မ့ၢ်လၢလဂီၤဃီလၢန့ၣ် နအန့ၣ်ဖူန့ၣ် နဘၢန့ၣ်ဖၢ နအန့ၣ်ဖၢန့ၣ် နဘၢန့ၣ်သးစၢ်ဃံ နဘၢန့ၣ်ဒီးဆၢသုးဂီၤန့ၣ် မိၢ်မိၢ်လိာ်သးလၢ အကၠိန့ၣ် ကစၢၢ်န့ၣ်လိာ်ဝဲဒီးလၢကဖျိးလၢအန့ၣ်အၢၣ်လၢဂၢၢ်ဂၢၢ်န့ၣ် မ့ၢ်သံလၢနီၣ်သံန့ၣ် မမၢထီၣ်လၢ မမၢထီၣ်န့ၣ် မမၢထီၣ်ကလဲၣ် မမၢထီၣ်လၢမီၤခူဘီမုၢ် လၢကစၢၢ်ယွၤအနၢ်ဃိ လၢကစၢၢ်ယွၤ ဆအိၣ်ဆဆိးအလီၢ်န့ၣ်စံးလၢ အကၠိန့ၣ် ကစၢၢ်ယွၤန့ၣ် ကၠဲလိာ်ဝဲဒၣ်ဆၢသးထိဘရၣ်န့ၣ် အိၣ်ဝဲဒီး 6 နံၣ်လၢ ကၠဲလိာ်ဝဲဒၣ်ဆၢသးထိဘရၣ်န့ၣ် အိၣ်ဝဲဒီး 3 နံၣ်လၢ 3 နံၣ်န့ၣ်ဒီး ကစၢၢ်ယွၤန့ၣ် ကဖျိးဂီၤခူဖူစံးရီ ကဖျိးဂီၤခူဖူဖျၢၣ်ထီၣ်လၢထီၣ်ဆူယဲၢ်အလိၤန့ၣ် ဒီးအသွံၣ်န့ၣ် ဘၢယွၤလီၤဝဲဒီးလၢ ဂီၤခူချီ အယဲၢ်န့ၣ်ဘၢဆၢမုၢ်လီၤပျ့ၤ အခီပညီန့ၣ် ကဆၢယွၤန့ၣ် သ့ၣ်နံၤဝဲဒၣ်လၢဂီၤဂီၤ, အသွံၣ်န့ၣ်ဘၢဆၢလုၢ်ထီၣ်ဝဲဒၣ်လၢဂီၤဂီၤ, အယၢၤန့ၣ်ဘၢဆၢမၢလီၤပျံၤဝဲဒၣ်ဂီၤဂီၤ, ဘဲသိးဒီးဂဆၢမၢလၢအအိၣ်ဝံၤလၢဂမူဖၢဖံးဖိလၢစီၤအၤဒၣ်ဒီးနအံၤမ့ၢ်ဝံၤကၠိန့ၣ် မ့ၢ်ဖီၣ်ဖျ့ဝဲအဂီၤ, အကၠိန့ၣ်ကဆၢယွၤန့ၣ် လုၢ်ထီၣ်ဝဲအသးထီၣ်လီၤထီၣ်ဆဲးအသွံၣ် အယၢၤ အနီၢ်ကဆၢဒီးအသးမး ထီၣ်လီၤထီၣ်ဆဲး, ကဆၢယွၤန့ၣ် အီၣ်လုၢ်ထီၣ်ဝဲအသး, လၢလူၢ်လၢဂီၤဖျိးဂီၤခူဖူ, မ့ၢ်လံာ်အီၣ်ကဲဖလၢအဆၢမၢဒီး, မ့ၢ်လုၢ်ထီၣ်အသး, လၢန့ၣ်ယဂ့ၢ်ဆိသူ လၢန့ၣ်ယဂ့ၢ်ဆိဘံလၢၤဘၣ်, အကၠိန့ၣ် ကဆၢခရံာ်န့ၣ် လုၢ်ထီၣ်ဝဲအသးလၢဂီၤဂီၤ, နဂီၤ, ဂီၤဖျိး, ဂီၤခူ, ကိးဂၤဒဲးအဂီၤန့ၣ်စံးလၢ, အကၠိန့ၣ် ကကွံာ်ဝဲဒၣ်အသးလၢ ကဆၢယွၤအ့ၣ်ဂီၤဖျိးဂီၤခူဖူ, ထုံးတၢ်လဲလၢကဆၢယွၤဖံလီၤအဖုခိၣ်, အိၣ်လၢဂီၤဃီ, လၢအအ့ၣ်ဝဲလၢဂီၤ ယမ့ၢ်ဂ့ၢ်ထိးသ့ၣ်ယသးလၢနဂီၤ, ယဂီၤန့ၣ်စံးလၢ, ဆၣ်အီၣ်ကၠီအိၣ်ထီၣ်ဝဲဒၣ် ဘၢဆၢနၢ်လၢ ဂီၤဖျိးခရံာ်ဖူယိာ်, ဘၢဝဲဒၣ်ကဆၢယွၤ ဘၢဝဲဒၣ်ကဆၢခရံာ်လဲၣ်. ခီဖျိလၢကဆၢယွၤန့ၣ် ဂီၤဖျိးဂီၤခူဖူမၢအၢမၢသီအၢမၢသ့ၣ်အၢလၢထီကၠိယွၤအလိၤန့ၣ် အၢဒီးသ့ၣ်ဝဲန့ၣ် အၢဒီးသ့ၣ်ဝဲဒၣ်သုးသီၣ်, အၢဒီးသ့ၣ်ဝဲဒၣ်သုးသီၣ်န့ၣ်, အၢဒီးလံာ်လီၤဝဲဒၣ်လၢရၤဘၢ, လံာ်တဲာ်ဝဲဒၣ် ဂီၤဖျိးလၢမ့ၢ်ထဲးလီၤဝဲဒၣ်လၢရၤဘၢန့ၣ်အဂီၢ်, အိၣ်မးအၢဒီး ထဲးထီၣ်ဝဲဒၣ်လၢမီၢ်ခူ, တဲာ်ထီၣ်ဝဲဒၣ် ဂီၤဖျိးလၢမ့ၢ်ထဲးအိၣ်လၢမီၢ်ခူယိာ်န့ၣ် အဆိအိၣ်ဆိအလီၢ်, အိၣ်မး သုးသီၣ်လၢသီၣ်န့ၣ် အၢဒီးဂ့ၢ်မၢ်ထီၣ်တဲာ်လၢဂီၤခူ, ဒီးအၢဒီးဂ့ၢ်ဖျိထီၣ်တဲာ်လၢအဖျ့သ့ၣ်အမ့ၢ်ယဲၢ်ဂီၤဖျိးလၢအ န့ၢ်အၢလၢကၠိန့ၣ် အမ့ၢ်ယဲၢ်ဝီမး, ကဆၢန့ၣ်, ကဆၢခရံာ်န့ၣ် ထဲးကဒဲးလၢမီၢ်ခူ, အကၠိန့ၣ် ဂီၤဖျိးခရံာ်ဖူန့ၣ် အသ့န့ၢ်ဝဲဒၣ်ကဆၢခရံာ်ကဆၢယွၤန့ၣ်, ခီဖျိလၢဆၢအုၣ်သးအိၣ်ဝဲဒၣ်ဘဲနၢအသိးအကၠိန့ၣ်, ဂီၤဖျိးခရံာ်ဖူန့ၣ် န့ၢ်ဝဲဒၣ်ကဆၢယွၤကဆၢခရံာ်န့ၣ် ဂ့ၢ်က့ၤထီၣ်ဝဲဒၣ်အသးဘဲနၢသိးလီၤ. န့ၣ်မ့ၢ်လၢမ့ၢ်န့ၣ်, ဘၢဆၢနၢ်လၢဂီၤဖျိးခရံာ်ဖူ ဘၢမၢလၢမၢဖီဝဲဒၣ် ကဆၢခရံာ်လၢဂီၤယိာ်လဲၣ်. ဆၢလၢကဆၢခရံာ်န့ၣ် အိၣ်ဖျ့ထီၣ်ဝဲဒၣ်လၢ လၢလၢဧါ, န့ၣ်လၢလၢလၢဧါ, သုးလၢလၢလၢဧါ, ဆံးန့ၣ်လၢလၢလၢဧါ, နဂီၤဖျိးသံယဲၢ်ဝဲနီၢ်ဂၤအံၤ, ဆကွံာ်အသးလၢ လၢထီၣ်လၢစံးလၢဖၢယွၤအဖၢန့ၣ်အိၣ်အံၤ, လါနီၣ်သ့န့ၣ်, ဆကွံာ်အသးလၢဘၢလၢဆိဂီၤခၢၣ်အကၠိန့ၣ်, ဂီၤဖျိးဂီၤခူဖူလၢနုာ်ယုာ် လၢကအိၣ်မးယုာ်န့ၣ် အီကွံန့ၢ်ဝဲဒၣ်လၢ လၢဆံးန့ၣ်လၢဘဲ အခၢၣ်, လၢဆိဂီၤအခၢၣ်န့ၣ် ခိၣ်မနါယုာ်န့ၣ် ဂီၤဖျိးကိးဂၤဒဲးန့ၣ်, အီကွံဒူအီကွံထူၣ်ဝဲဒၣ်လၢာ်လၢဘၣ်ယိာ်, ဒီးမၢလၢမၢဖီဝဲဒၣ် ကဆၢခရံာ်အိၣ်ဖျ့ထီၣ်ဝဲဒၣ်အလၢာ်, ဘၢၡိဆၢသးဃ့ၢ်သးယိာ်ကၠဲ ဆၣ်ဂံၢ်ဆၣ်အိၣ်လိာ်သးဂဲၤလၢဖျီဘၣ်လၢဖျီ, ဆၢလၢကဆၢခရံာ်အိၣ်ဖျ့ထီၣ်အခီပညီန့ၣ် က့ၤဝဲဒၣ်ဆဖံ, ဆဖံဂုာ်လၢဖုခိၣ်အကၠိန့ၣ်, ဂသးထိး ခီဖျိလၢဂစံးဒံးဘၣ်ဖီၣ်ဝဲအကၠိန့ၣ်, ဖုခိၣ်ဂ့ၢ်မၢဖီၣ်ဝဲဂစံးဒံးဘၣ်အကၠိန့ၣ် ဂသးထိး, ဂသးဂဲၤ, ဒီးဂီၤဖျိးခရံာ်ဖူယိာ်န့ၣ်, မၢလၢမၢဖီဝဲဒၣ် ကဆၢခရံာ်အိၣ်ဖျ့အမုၢ်နံၤန့ၣ် က့ၤထီၣ်ဝဲဒၣ် အသးဘဲနၢသိးစံးလၢ ထံသိမုၢ်ထံသိခိၣ်သ့ၣ်, အကၠိန့ၣ် ယဆၢလိာ်ဆၢချါလၢကၠိယိာ်န့ၣ်, လၢမ့ၢ်လၢယဆၢအီကွံသးလၢမ့ၢ်ကွ့ဝဲဒၣ်ကမန့ၣ်လၢမ့ၢ်ဂ့ၢ်ထဲးဘၢကဆၢခရံာ်, ဂ့ၢ်ထဲးန့ၢ်ကဆၢခရံာ်န့ၣ်မ့ၢ်အ့ၣ်, ခီဖျိလၢထံသိမုၢ်ထံသိခိၣ်အဂၤအ့ၣ်ဒိးသံယဲၢ်ဝဲဒၣ်လၢ ဘၢဆၢနၢ်လၢ ဂီၤဖျိးခရံာ်ဖူလၢကၠိယိာ်န့ၣ်, ပာ်ဒူယီၤယီဝဲဒၣ် ကဆၢခရံာ်အိၣ်ဖျ့အမုၢ်နံၤလၢ လၢဆံးန့ၣ်လၢလၢလၢယိာ်အထီဘိန့ၣ်လဲၣ်. ဘဲသိးဒီးမ့ၢ်သံယဲၢ်ဒီးအခီပညီအသိးန့ၣ်, ယဂ့ၢ်လိာ်ဘၢပျးလၢအသ့ဒီး အဆၢအီကဲထီန့ၣ်စံးလၢ အဘၢဆဲးလၢဆၢဂ့ၤဆၢစိန့ၣ်အိၣ်ဝဲဒၣ် အၢထံအၢမိၢ်လၢလၢနီၣ်သ့န့ၣ်, ဂၤအဘၢလိာ်ဝဲဒၣ်လၢ လၢထီၣ်လၢစံး လၢဖၢယွၤအလၢဖၢယွၤန့ၣ် ဂၤအလိာ်န့ၣ်ကလိာ် လီၤလၢအံၤ, လီၤနီၣ်ဖးလၢအံၤ, အကၠိန့ၣ် ယမ့ၢ်လိာ်ဝဲဒီးဃ့ယွၤန့ၣ်စံးလၢ နအဆိၣ်နၢလၢဆံးယဲၢ်သမၢသ့ လိာ်ဝဲဒီးစသးထိၣ်ပရၣ်န့ၣ် ဘၢသ့သ့န့ၣ် နနၢသံအ့ၣ်, ခီဖျိလၢကဆၢနဂ့ၢ်က့ၤထီၣ်သးသ့ဖီၣ်လဲၣ် အိၣ်သ့ဖီၣ်လဲၣ် အိၣ်ဖျ့ထီၣ်သ့ဖီၣ်လဲၣ်န့ၣ် အလိာ်န့ၣ်ဒုးလၢတတတတ လၢဆၢဂ့ၤဆၢစိလၢကကွံာ်အသးန့ၣ် ဘၢသ့သ့န့ၣ် နနၢသံအ့ၣ်, အကၠိန့ၣ် ဘဲသိးထံသိမုၢ်ထံသိခိၣ်သ့ၣ် နမ့ၢ်သံထံထံဆးဆးအဂီၢ်န့ၣ် နဆိၣ်နၢဝဲဒီးယဆၢလိာ်န့ၣ် လၢဝီဝီလၢဝီမး နမ့ၢ်သံယဲၢ်မး နမ့ၢ်ခွံမ့ၢ်ဘၢန့ၣ်စံးလၢ ဖၢ ဖူ သးစၢ်ဃ့ အသ့ဒီးသုဂၤန့ၣ်လၢဂၢၤဃီလၢ လၢနီၣ်သ့န့ၣ် အသ့ဒီးဆၢဖးဆၢမုာ်န့ၣ် မၢဝဲဒီးလၢဂၢၤလၢမူလၢဂၢၤလၢမူဘဲန့ၣ်သိးလီၤ. အကၠိန့ၣ် နအန့ၢ်ဖၢန့ၣ် နဘၢန့ၢ်ဖူ, နအန့ၢ်ဖူန့ၣ် နဘၢန့ၢ်သးစၢ်ဃ့ ဘဲန့ၣ်သိးစံးလၢ ယဆၢလိာ်ဘၢဆဲးလၢကဆၢအဂၤအကၠိ, ဘၢဆဲးလၢကဆၢအိၣ်ဖျ့အဂၤအကၠိ, ကဆၢတဲာ်လီၤ မၤခူဂီၤခူ အဂၤကၠိတဲာ်လီၤကမန့ၢ် အဂၤကၠိန့ၣ် လၢဃုဝံၤဒီးအ့ လၢနီၣ်သ့န့ၣ် ယဆၣ်မုာ်လၢ ကစၢ်ယွၤမုၢ်မုၢ်လၢဃုအန့ၣ်သ့ဆၢဆိၣ်နၢ ဒီးမတၤသံယဲၢ်ဝဲသ့န့ၣ်စံးလၢ ကစၢ်ယွၤဆူၣ်ဂံၢ်ဆူၣ်အိၣ်သ့ လၢခရံာ်အိၣ်ဖျဲၣ် လၢန့ၣ်မုၢ်ယွၤထီဘိကိးဂၤဒဲးလီၤစဲး.